ပူၤန့ၣ်လီၤ. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိးတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. ပှၤကညီအိၣ်လၢသုကျါလၢအဖိခွါမ့ၢ်ဃ့ကိာ်လၢအီၤဒီး ကဟ့ၣ်အီၤလၢလၢၢ်မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး သုလၢအမ့ၢ်ပှၤအအၢတဖၣ်န့ၣ် မ့ၢ်သုသ့ၣ်ညါဟ့ၣ်သုဖိလၢတၢ်ဟ့ၣ်အဂ့ၤဒီး သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ်ဆံးဒိၣ်လဲၣ်. လဲၤနုာ်လၢကျဲစၢၤအအံၤန့ၣ်တက့ၢ်. အဂ့ၢ်ဒ်အံၤ, ကျဲးစၢးမ့ၢ်အလဲၣ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂူာ်ဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်အိၣ်အါဂၤလီၤ. ကလီၤသုသးလၢဝံအဘျၣ်လၢအဟဲဆူသုအိၣ် သိးဒီးသိအကူာ်အသိး, ဒီးလၢအပူၤန့ၣ် မ့ၢ်ထွံၣ်မံၤလၢအဒူတဖၣ်န့ၣ်တက့ၢ်. ဒ်န့ၣ်အသိး ကယဲၢ်သ့ၣ်အဂ့ၤကိးထံၣ်ဒဲးန့ၣ် သးထီၣ်တၢ်သးအဂ့ၤလီၤ. မ့မ့ၢ်သ့ၣ်လၢအအၢတထံးန့ၣ် သးထီၣ်တၢ်သးအအၢလီၤ. ကယဲၢ်သ့ၣ်လၢအတသးထီၣ်ဘၣ်လၢတၢ်သးအဂ့ၤကိးထံၣ်ဒဲးန့ၣ် ဘၣ်တၢ်ကူၣ်လီၤကွံာ်, ဒီးဘၣ်တၢ်ဘျုးလီၤကွံာ်အီၤလၢမ့ၣ်အူပူၤလီၤ. ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ် တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်, မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ပကဖးသကိး. အဂ့ၢ်ဒ်အံၤ, သိၣ်က့ၤသီက့ၤအီၤဒ်ပှၤအိၣ်ဒီးအစိကမီၤ, ဒီးတမ့ၢ်ဘၣ်ဒ်အပှၤကွဲးလံာ်တဖၣ်အသိးဘၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲကိးဒံးဂၤတက့ၢ်. အခဲအံၤန့ၣ် ပကနၢ်ဟူဘၣ်ဖိသၣ်အတၢ်သးဝံၣ်. ခဲအံၤန့ၣ် ပကဖးဖျါထီၣ်လံာ်စီဆှံတတီၤ ဒ်ပသရၣ်မုၣ်လၢကလုၢ်အီလုၢ်အီပှၤဃုထၢပာ်ဝဲအသိး, ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 25 အဆၢဖိ 12, လံာ်ထါစံးထီၣ်ပတြၢၤ 25 အဆၢဖိ 12, ပှၤလၢအပျ့ၤယွၤတဂၤန့ၣ် မ့ၢ်မတၤလဲၣ်. ကနဲၣ်လိအီၤလၢကျဲတဘိလၢအကဃုထၢဝဲလီၤ. ဖးကဒီးတဘျီ, ပှၤလၢအပျဲယွၤတဂၤန့ၣ် မ့ၢ်မတၤလဲၣ်. ကနဲၣ်လိအီၤလၢကျဲတဘိလၢအကဃုထၢဝဲလီၤ. ခဲအံၤန့ၣ် ပကဂဲၤဆၢထၢၣ်သးဝံၣ်, လံာ်ထါသးဝံၣ်အသီန့ၣ် 48, ထါသးဝံၣ်အသီ ထါသးဝံၣ်အသီ 48, ကစၢ်ယွၤမ့ၢ်ပပၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်လီၤ. ခဲန့ၣ် ပကဟ့ၣ်လီၤက့ၤတၢ်ကစီၣ်လၢပသရၣ်မုၣ်လီရၤလၢကလုၢ်အီၣ်လၢပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤ, တၢ်ဘျုးဒိၣ်မး. အဆိ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ပဝဲကရူၢ်ခံဖိသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် တၢ်ဆိၣ်ဂ့ၤဒ်သိးအံၤလီၤ. လၢပကရူၢ်ဖိသ့ၣ်တဖၣ်အကျါ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးယကဟ့ၣ်ခီနီၤလီၤဘၣ် ကစၢ်ယွၤအကလုၢ်ကထါတဆံးတက့ၢ်န့ၣ်လီၤ. တဘျီန့ၣ်ဒီး စီၤပိာ်မုၣ်ဖိတဂၤ အဝဲထံၣ်လိာ်သးဒီးစီၤဝၣ်ဃး, ဒီးစီၤဝၣ်ဃးတဲအီၤ, ဟဲထီၣ်ဆူယအိၣ်. စီၤဝၣ်ဃးတဲဘၣ်အီၤ, တဲဘၣ်ပိာ်မုၣ်ဖိ, ယကဘၣ်ပာ်လီၤန့ၢ်နၤ ထူဃီသွါဧါ, မ့တမ့ၢ် စ့ဧါ, သ့ၣ်ဧါဒဲး. ဖဲန့ၣ်အဝဲတဲ, ယဲယမ့ၢ်ပှၤအဖှီၣ်ဖိအဃိသတးဒီး ပာ်လီၤန့ၢ်ယၤ သ့ၣ်အဃီသွါ. ဖဲန့ၣ် စီၤဝၣ်ဃးန့ၣ်ဒီးပာ်လီၤန့ၢ်အီၤ ထူအဃီသွါ. ဖဲန့ၣ်အဝဲလဲၤထီၣ်လၢတၢ်ဖီခိၣ်ဆူစီၤဝၣ်ဃးအိၣ်တၢ်အလီၢ်. ဖဲန့ၣ်စီၤဝၣ်ဃးတဲဒၣ် ယသးဒုးအီၣ်နၤတၢ်အီၣ်အဃိသတး ယကဘၣ်ပာ်လီၤန့ၢ်နၤလၢ ထူလီခီဧါ, စ့လီခီဧါ, ထးလီခီဧါ. ယမ့ၢ်ပှၤဖှီၣ်ဖိအဃိ ပာ်လီၤန့ၢ်ယၤလၢ ထးအလီခီ. ဖဲန့ၣ် စီၤဝၣ်ဃးပာ်လီၤန့ၢ်အီၤလၢ ထူအလီခီန့ၣ်လီၤ. ဖဲန့ၣ်အဝဲအီၣ်တၢ်ဝံၤ အီၣ်တၢ်ဝံၤဘျီဒုး စီၤဝၣ်ဃးတဲဝဲဒၣ်, ယသးဟ့ၣ်လီၤနၤတၢ်ဟ့ၣ်အဃိသတးဒီး နမၤဃုထၢတခါခါ. အခဲအံၤကပာ်လီၤ အဝဲပာ်လီၤန့ၢ်ဝဲဒၣ် တလါအဖးဒိၣ်တဖျၢၣ်, တလါဆံးဆံးဖိတဖျၢၣ် ဃုထၢဒီးက့ၤစိာ်ဒီး, ဖဲန့ၣ် ဖိသၣ်ပိာ်မုၣ်ဖိတဲဒၣ် ယၤန့ၣ်ယဖှီၣ်လီၤအဃိသတး ယကက့ၤစိာ်ဒၣ် တလါဆံးဆံးဖိတဖျၢၣ်အံၤလီၤဒီး, ဖဲန့ၣ် ဖိသၣ်ပိာ်မုၣ်ဖိဝဲအံၤန့ၣ် က့ၤစိာ်ဝဲဒၣ်တလါဆံးဆံးဖိတဖျၢၣ်အံၤဆူအဟံၣ်, က့ၤစိာ်ဝဲဒီးက့ၤတုၤလၢအဟံၣ်န့ၣ် အိးထီၣ်ကွၢ်ဝဲန့ၣ်အိၣ်ထဲထူ, ဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီး လၢခံန့ၣ် ဖိသၣ်ပိာ်မုၣ်ဖိဒီးအဟံၣ်ဖိဃီဖိသ့ၣ်တဖၣ်အံၤန့ၣ် ကဲထီၣ်ပှၤထူးပှၤတီၤ, ပှၤကဲဒိၣ်ကဲပှၢ်ဒီး ဟံၣ်ကပိာ်ကပၤန့ၣ်ကွၢ်ဝဲဒီး ကွၢ်ဝဲ တနၢ်လိၤအီၤဘၣ်နီၤ. ထဲန့ၣ်ဘျီ လဲၤသုကွၢ် သုမၤဒ်လဲၣ်. ထဲန့ၣ်ပိာ်မုၣ်ဖိသၣ်တဲဘၣ်အီၤနီၤ, တဲဒၣ်ယထံၣ်လီၤသးလၢစီၤဝၣ်ဃး, ဒီးစီၤဝၣ်ဃးဟ့ၣ်လီၤယၤ ဒ်အဝဲတဲအသိး, ဟံၣ်ကပၤတဂၤအံၤစ့ၢ်ကီး လဲၤဝဲဆူစီၤဝၣ်ဃးအအိၣ်, အဝဲလဲၤတဘျီဃီ တဲဒၣ်စီၤဝၣ်ဃး ပာ်လီၤန့ၢ်ယၤထူဃီသွါ ယသးဟဲဆူနအိၣ်. ထဲန့ၣ်ဒီးစီၤဝၣ်ဃးပာ်လီၤန့ၢ်အီၤ သ့ၣ်အဃီသွါ, ထဲန့ၣ်အဝဲလဲၤထီၣ်ဆူအအိၣ်, ဘျီဒုးစီၤဝၣ်ဃးဒီး အခဲအံၤပာ်လီၤန့ၢ်ယၤတၢ်အီၣ်တၢ်အီလၢ ထူအလီခီ, ထဲန့ၣ်စီၤဝၣ်ဃးန့ၣ် ပာ်လီၤန့ၢ်အီၤလၢထးအလီခီ တၢ်အီၣ်တၢ်အီသ့ၣ်တဖၣ်. ကဲဒီးစီၤဝၣ်ဃးတဲ အခဲအံၤနဟဲအိၣ်သကိးယၤအဃိ ယကဟ့ၣ်လီၤနၤတၢ်ဟ့ၣ်, နမၤဃုထၢတခါခါ, ပာ်လီၤန့ၢ်ဝဲဒၣ် တလါဖးဒိၣ်တဖျၢၣ်ဒီး တလါအဆံးဆံးဖိတဖျၢၣ်. ထဲန့ၣ်အဝဲတဲဝဲဒၣ်, မ့ၢ်ကဲပိာ်မုၣ်ဖိတဂၤန့ၣ် က့ၤစိာ်ဝဲဒၣ်တလါဆံးဆံးဖိအဃိန့ၣ် အဝဲအထူန့ၣ်တၢ်တစဲးလီၤ. အခဲအံၤယကက့ၤစိာ်တလါဖးဒိၣ်တဖျၢၣ်န့ၣ် ထူကပှဲၤလၢအပူၤလီၤဘၣ်နီၤ. ထဲန့ၣ်ယကဟံးဒၣ်တလါဖးဒိၣ်လီၤဒီး, ထဲန့ၣ်ပှၤတဂၤန့ၣ် ဟဲက့ၤစိာ်ဝဲဒၣ်တလါဖးဒိၣ်ဆူအဟံၣ်, ဟဲက့ၤစိာ်တလါဖးဒိၣ်ဆူအဟံၣ်ဒီး ဖဲန့ၣ်ကိးဖှိၣ်ဝဲဒၣ် ကိးဖှိၣ်ဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ဒီး အီၣ်လီၤကွၢ်ဝဲဘျီဒုး ထံၣ်ဝဲဒၣ်လၢဂုၢ်သ့ၣ်တဘိဘၣ်နီၤ, ယူာ်ထီၣ်အခိၣ်, ဖဲန့ၣ်အဝဲသ့ၣ်ဖှူဘၣ်အသး, ဖှူဘၣ်အသးဘျီဒုး ထဲန့ၣ်ဂုၢ်သ့ၣ်တဘိဟဲထီၣ်လီၤလၢ တလါအပူၤဘျီဒုး အဝဲသ့ၣ်ဘၣ်ဃ့ၢ်ထီၣ်လီၤကွံာ်ဝဲဒၣ်လၢအဟံၣ်န့ၣ်လီၤ. အဃိသတးပသးသမူပတၢ်လဲၤခီဖျိန့ၣ် ပကဘၣ်ဃုထၢတၢ်, လၢပတၢ်ဃုထၢအပူၤန့ၣ် ပကဘၣ်အိၣ်ဒီးတၢ်ဆီၣ်လီၤသးဒ်ဖိသၣ်ပိာ်မုၣ်ဖိတဂၤ, ခီဖျိအိၣ်ဒီးအတၢ်ဃုထၢတဘျီအံၤ အိၣ်ဒီးတၢ်ဆီၣ်လီၤသးအဃိ ဒိးန့ၢ်ဘၣ်တၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. အဃိသတးဒီးတဟါအံၤ တၢ်ဂ့ၢ်မ့ၢ်ဝဲဒၣ် ဃုထၢအိၣ်မူ, ဃုထၢအိၣ်မူန့ၣ်လီၤ. တၢ်နီၤဖးတၢတဘီမ့ၢ်ဝဲဒၣ်ဃုထၢ ဃုထၢ ပမ့ၢ်ထံၣ် ပမ့ၢ်ကွၢ်လၢပတီအူဝ့ၢ်ပူၤန့ၣ် ပကထံၣ်ဘၣ်တၢ်ဘါယွၤသရိာ်သ့ၣ်တဖၣ်အိၣ်ဝဲဒၣ်အါမးလီၤ. တၢ်ဘါယွၤသရိာ်သ့ၣ်တဖၣ်အိၣ်ဝဲဒၣ် အသင်းတော်ပေါင်းစုံ, ပှၤကလုာ်စ့ၢ်ကီးအိၣ် ပေါင်းစုံ မ့ၢ်နီၤ. ယသကိးတဂၤအိၣ်ဝဲအိၣ်ဒၣ်လၢလၢ်ခီ အဝဲဟဲထီၣ်တၢ်မၤလိဖဲ ကသံၣ်သရၣ်မုၣ်အတၢ်မၤလိန့ၣ် အဝဲဟးဘါယွၤတၢ်ဘါယွၤသရိာ်တဖျၢၣ်ဘၣ်နီၤ, တဖျၢၣ်ဘၣ်တဖျၢၣ်. လၢခံမး အဝဲရ့ဃုထၢဝဲဒၣ်တၢ်ဘါယွၤသရိာ်လၢ အဝဲဘၣ်သူၣ်ဘၣ်သးဝဲတဖျၢၣ်ဒီး အဝဲဘါယွၤတုၤတၢ်မၤလိဝံၤတစုဘၣ်. ဖဲအဝဲ ဟဲထီၣ်တၢ်မၤလိအဆၢကတီၢ်န့ၣ် ဟဲဘါယွၤစ့ၢ်ကီး မၤစၢၤစ့ၢ်ကီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲဃုထၢဝဲဒၣ်လၢတၢ်ဘါယွၤသရိာ်လၢအဘၣ်သူၣ်ဘၣ်သးဝဲတဖျၢၣ်ဒီး ဘါဝဲဒၣ်ယွၤန့ၣ်လီၤ. ဒ်န့ၣ်အသိးလၢပသးသမူပတၢ်လဲၤခီဖျိအပူၤန့ၣ် ပဆံးခါ ပသရၣ်သမါသ့ၣ်တဖၣ်သိၣ်လိပှၤ, ပမိၢ်ပပၢ်သ့ၣ်တဖၣ်တဲပျးန့ၢ်ပှၤ ကျဲအိၣ်ဝဲဒၣ်ခံဘိ, ကျဲအအံၣ်ဒီးကျဲအလဲၢ်. တၢ်လၢကျဲအအံၣ်န့ၣ် နမ့ၢ်လဲၤန့ၣ် ကီခဲလီၤ, ဘၣ်ဆၣ်သနာ်က့ အကတၢၢ်န့ၣ် အဝဲလဲၤတုၤဆူမူခိၣ်ဘီမုၢ်. မ့မ့ၢ်ကျဲလၢအလဲၢ်န့ၣ် ဘျ့ဆှီ လဲၢ်မူခိၣ်နလဲၤအီၤန့ၣ် ဘၣ်ဆၣ်သနာ်က့အကတၢၢ်န့ၣ် လဲၤတုၤဆူလဲၢ်ရၤန့ၣ်လီၤ. အဝဲတထီၣ်လီၤလၢ ပခိၣ်နူာ်ပူၤဘၣ်, ပသ့ၣ်နီၣ်ဘၣ်နီၤ, ကျဲအအံၣ်ဒီးကျဲအလဲၢ်. ဒ်န့ၣ်အသိးပသးသမူပတၢ်လဲၤအပူၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပကဘၣ်လဲၤတၢ်လၢကျဲအအံၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်လဲၤတၢ်လၢကစၢ်ယွၤအဂံၢ်အဘါန့ၣ် ပကဒိးန့ၢ်ဘၣ် တၢ်သးမံသးမုာ်တၢ်သးခုန့ၣ်လီၤ. ပကထံၣ်ဘၣ်စ့ၢ်ကီးဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 10 န့ၣ် ကစၢ်ယွၤဃုထၢဝဲဒၣ်ပှၤအံၣ်စရ့လးဖိအစီၤပၤ လၢစီၤပၤစီၤစီလူး ခီဖျိအဝဲဃုထၢဘၣ်ပှၤအံၣ်စရ့လးဖိအစီၤပၤအဃိန့ၣ် ကစၢ်ယွၤပီၢ်ယၢ်လီၤက့ၤအသး, ကစၢ်ယွၤပီၢ်ယၢ်လီၤက့ၤအသးလၢဃုထၢဘၣ်စီၤပၤစီၤစီလူးအဃိန့ၣ်လီၤ. ပကထံၣ်ဘၣ်လၢလံာ်စီဆှံပူၤန့ၣ် ကစၢ်ယွၤဘၣ်ပီၢ်ယၢ်လီၤက့ၤအသးသၢဘျီညါ, အဝဲတ့လီၤဘၣ်ပှၤကညီအဃိသတး ပီၢ်ယၢ်လီၤအသးတဘျီ, ဒီးသးကစံၣ်ညီၣ် ကွၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တမုာ်လၢၤဘၣ် မၤတၢ်တတီတလိၤ, အိၣ်မူဒ်တၢ်ဘၣ်အသးအဃိ ကစၢ်ယွၤသးကစံၣ်ညီၣ်သံကွံာ်ခဲလၢာ်လီၤ. ဘၣ်ဆၣ်သနာ်က့လၢခံကစၢ်ယွၤပီၢ်ယၢ်လီၤက့ၤအသးလၢ ယဖိသ့ၣ်တဖၣ်အံၤ ယတ့လီၤအီၤ ခီဖျိလၢယဆိကမိၣ်ကမၣ်အီၤလၢယသးမၤဟးဂီၤအီၤခဲလၢာ်န့ၣ် ဒီးအဝဲပီၢ်ယၢ်လီၤက့ၤအသးဒီး တမၤဟးဂီၤဝဲအခဲလၢာ်ဘၣ်ဒီး အဝဲကစၢ်ယွၤဘၣ်ပီၢ်ယၢ်လီၤက့ၤအသးန့ၣ်လီၤ. ဖဲအံၤစ့ၢ်ကီးပထံၣ်ဘၣ်လၢ ကစၢ်ယွၤဃုထၢဘၣ်ပှၤအံၣ်စရ့လးဖိအစီၤပၤစီၤစီလူးအဃိန့ၣ် ပထံၣ်ဘၣ်ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 10 တဘျီ, ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 35 တဘျီန့ၣ် ကစၢ်ယွၤပီၢ်ယၢ်လီၤက့ၤအသးလၢအဝဲဃုထၢဘၣ် ပှၤအံၣ်စရ့လးဖိအစီၤပၤ ပာ်ထီၣ်ဘၣ်ဝဲဒၣ် စီၤစီလူးအဃိန့ၣ်လီၤ. ကထံၣ်ဘၣ်ဖဲ ပသဝီန့ၣ် ဖိသၣ်ပိာ်မုၣ်ဖိတဂၤ အဝဲဖှီၣ်ဒိၣ်မးလီၤ. အဝဲဖှီၣ်ဘျီဒုး အမုၢ်ဂၤကိးအီၤလၢဝ့ၢ်ပူၤ, ဖိဒိၣ်မုၣ်ဟဲထီၣ်ကၠိလၢဝ့ၢ်ပူၤ, အဝဲစးထီၣ်လၢ 5 တီၤန့ၣ် အဝဲလၢထီၣ်ကၠိလၢဝ့ၢ်ပူၤ, လၢထီၣ်ကၠိဝ့ၢ်ပူၤန့ၣ် အဝဲအိၣ်ဘၣ်လၢလၢပှဲၤပှဲၤလီၤ. တၢ်အီၣ်တၢ်အီ ခဲလၢာ်ဘၣ်နီၤ လၢပှဲၤလီၤ. အဝဲအမုၢ်ဂၤအီၤန့ၣ် မ့ၢ်ပှၤလၢအဘါတၢ်ဂီၤတၢ်ဖီၣ်, အဟံၣ်န့ၣ်ဘှီဝဲဒၣ် လီၢ်ဘီလီမုၢ်, အကစၢ်ယွၤအလီၢ်စ့ၢ်ကီး မၤဝဲဒၣ်လီၢ်ဘီလီမုၢ်ဃံဃံလၤလၤလီၤ. ထဲန့ၣ်တဲဘၣ်ဝဲဒၣ် အဖိဒိၣ်မုၣ်ဖိ, နမ့ၢ်ဘါသးကစၢ်ယွၤန့ၣ် ဆွေတကိၢ်စ့ၣ်မ့ၢ်နီၤ, တကိၢ်စ့ၣ်န့ၣ် ယကဟ့ၣ်နၤဒီး ဘါကစၢ် ပကစၢ်ယွၤဘၣ်နီၤ, နကစၢ်ယွၤန့ၣ်ဘါအီၤတဂ့ၤဒီး, နကစၢ်ယွၤန့ၣ် ကစၢ်လၢအဖှီၣ်လီၤဒီး သူဖှီၣ်သူယာ်အဃိသတး နဘၣ်ဟဲထီၣ်ကၠိဖဲအံၤဘၣ်နီၤ, အခဲအံၤပကစၢ်ယွၤန့ၣ် နထံၣ်ဧါဒီးဆိၣ်ဂ့ၤပှၤအါကံလီၤဒီး, အဃိသတးနမ့ၢ်ဘါပကစၢ်ယွၤန့ၣ် ယကမၤန့ၢ်နၤ တၢ်လၢနသးလီအခဲလၢာ်, တကိၢ်စ့ၣ်နၤ ယကမၤန့ၢ်နၤဒီး, ဖိသၣ်ပိာ်မုၣ်ဖိအိၣ်ဒၣ်ယဲၢ်တီၤဖိဒံးလီၤ. တၢ်တဘါဘၣ်ဒီး တၢ်တသးလီတၢ်တဆၢအံၤဘၣ်နီၤ, တၢ်သးလီဒၣ်ကစၢ်ယွၤလီၤဒီး, တၢ်တဆၢအံၤန့ၣ် ယတသးလီဘၣ်. စးထီၣ်လၢယဲၢ်တီၤန့ၣ် အမုၢ်ဂၤတဲဘၣ်အီၤကိးမုၢ်နံၤလီၤ. အဝဲသ့ၣ် အဝဲတဘါဘၣ်ယွၤဘၣ်, တၢ်ဘါယွၤသရိာ်တအိၣ်ဘၣ်, ဖဲအဝဲအိၣ်တၢ်အလီၢ်န့ၣ် တဘါဘၣ်ယွၤဘၣ်, အဝဲဘါတၢ်လၢအသးပူၤလီၤ. တုၤအဝဲဖျိထီၣ် college ကၠိဝံၤဒီး အခဲအံၤန့ၣ် ပထံၣ်ဘၣ် အဝဲလဲၤတုၤဆူဖုၣ်ခီၣ်ကီၢ်လံ. အဝဲလီၤဘၣ်အတၢ်စူၢ်တၢ်နာ် တကဒံကဒါဘၣ်. အမုၢ်ဂၤဆွဲၣ်အီၤ ကွဲအီၤကိးမုၢ်နံၤသနာ်က့ အဝဲတကဒံကဒါဘၣ်, တသးလီဟီၣ်ခိၣ်အတၢ်ထူးတၢ်တီၤဘၣ်, တသးလီဟီၣ်ခိၣ်ကစၢ်ယွၤဘၣ်. မ့မ့ၢ် အဝဲဟံးဃာ်ဂၢၢ်ကျၢၤဝဲဒၣ် ကစၢ်ယွၤလၢအမူဝဲတဂၤ, အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ်မ့ၢ်အိၣ်ဘၣ်ဖှီၣ်ဖှီၣ်ယာ်ယာ်သနာ်က့ တဘါဝဲဒၣ်တၢ်ဂီၤတၢ်ဖီၣ်ဘၣ်, တီဒီးအကစၢ် တုၤခဲကနံၣ်အံၤဒီး ပထံၣ်ဘၣ်လၢအဝဲအတၢ်အိၣ်မူအတၢ်ဖံးတၢ်မၤသ့ၣ်တဖၣ် ဘၣ်လီၢ်ဘၣ်စးဘၣ်ဘျိးဘၣ်ဒါဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်လၢပသးသမူ ပတၢ်လဲၤခီဖျိအပူၤန့ၣ် ပှၤကမၢပကဃုထၢတၢ်လီၤ. ကစၢ်ယွၤဒီးတၢ်ထူးတၢ်တီၤန့ၣ် ပကဃုထၢဖဲလဲၣ်တခါလဲၣ်. ပှၤမ့ၢ်မၢပဃုထၢန့ၣ် ပကဃုထၢဘၣ်ဖဲလဲၣ်တခါလဲၣ်, ပကဘၣ်ဆိကမိၣ်လီၤက့ၤပသးန့ၣ်လီၤ. ပတၢ်ဃုထၢမ့ၢ်ကမၣ်န့ၣ် ပသးသမူတစိၤသးန့ၣ် ပကဖီၣ်ယၢ်တူၢ် တၢ်မူလီၤထူလီၤယိာ်, သးသမူအတၢ်လီၤထူလီၤယိာ်န့ၣ် ကကမၣ်ဝဲဒၣ်လီၤ. အဃိသတး တၢ်နီၤဖးတၢတဘီန့ၣ် ပတၢ်ဃုထၢန့ၣ် ပကဘၣ်ဃုထၢအီၤလၢအဘၣ်န့ၣ်လီၤ. ခံဘီတဘီန့ၣ် အိၣ်မူလဲၤတၢ်ဒီးယွၤ, အိၣ်မူလဲၤတၢ်ဒီးယွၤ, ဖဲယိၤဟၣ်အဆၢဒိၣ် 15 အဆၢဖိ 4 စံးဝဲဒၣ်, အိၣ်သူဝဲဆိးသူဝဲလၢယပူၤ ကစၢ်ခရံာ်တဲဝဲဒၣ် အိၣ်သူဝဲဆိးသူဝဲလၢယပူၤ, ယကအိၣ်ကဆိးလၢသုပူၤလီၤ. ပမ့ၢ်အိၣ်လၢကစၢ်ယွၤအပူၤန့ၣ် ကစၢ်ယွၤကအိၣ်လၢပပူၤန့ၣ်လီၤ. ပှၤလၢအဘီဝၣ်ဟံၣ်ဖိသ့ၣ်တဖၣ်န့ၣ် အိၣ်လၢဝၣ်ဟံၣ်ပူၤ, ပအီၣ်ဝၣ်အဃိသတး ဝၣ်အိၣ်လၢပပူၤ. ကစၢ်ယွၤတဲဝဲဒၣ်န့ၣ် အိၣ်သူဝဲဆိးသူဝဲလၢယပူၤ, ယကအိၣ်ကဆိးလၢသုပူၤလီၤ. ပသးသမူပတၢ်လဲၤခါဆူညါန့ၣ် ပမ့ၢ်လဲၤတၢ်လၢကစၢ်ယွၤ, ကစၢ်ယွၤမ့ၢ်အိၣ်လၢပပူၤန့ၣ် တၢ်ခဲလၢာ်ကလၢပှဲၤလုာ်ကွံာ်န့ၣ်လီၤ. ဖဲထါစံးထီၣ်ပတြၢၤအယုၢ် 1 အဆၢဖိ 3 န့ၣ် ကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသးထီၣ်လၢအဆၢကတီၢ်ဒၣ်ဝဲဒီးအလၣ်တလီၤနွံဘၣ်. ပှၤလၢအိၣ်မူလဲၤတၢ်လၢကစၢ်ယွၤန့ၣ် အတၢ်အိၣ်မူလီၤဂာ်မးဒ် သ့ၣ်ဖိတထူၣ်လၢအိၣ်လၢထံမူကျိအကပၤ, ဒီးအလၣ်သ့ၣ်တဖၣ်လါဟ့, သးထီၣ်လၢအဆၢကတီၢ်, ဖီထီၣ်လၢအဆၢကတီၢ်, ပယီၤဖိအတၢ်ကတိၤတဲဝဲဒၣ် သစ်တစ်ပင်ကောင်းရင် ငှက်တစ်သောင်း နားလို့ရတယ်ပေါ့နော်. ဒ်န့ၣ်အသိး ပတၢ်အိၣ်မူ ပမ့ၢ်အိၣ်လၢကစၢ်ယွၤအပူၤန့ၣ် ပှၤအါဂၤန့ၣ် ဟဲအိၣ်ကဒုဝဲဒၣ်လၢ ပအိၣ်သ့ဝဲဒၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ် စီၤတံၤသီမိၣ်ခရံာ်အတၢ်အိၣ်ဖှိၣ်တဖုအံၤ လီၤဂာ်မးဒ်သ့ၣ်တထူၣ်လၢပှၤဟဲအိၣ်ကဒုအီၤ ထိၣ်ဖိလံၣ်ဖိသ့ၣ်တဖၣ်ဟဲအိၣ်ကဒုသ့အသိးမ့ၢ်နီၤ, လီၤဂာ်ဒ်သိး သ့ၣ်သူၣ်လီၤအသးလၢထံဖိကျိအနံၤ, စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အတၢ်အိၣ်မူ အိၣ်မူလဲၤတၢ်ဒီးယွၤအဃိ ပှၤကိးဂၤဟဲအိၣ်ကဒုဝဲဒၣ်သ့ဝဲဒၣ်လၢအဝဲသ့ၣ်အတၢ်ကဒုအဖီလာ်န့ၣ်လီၤ. ပကထံၣ်ဘၣ်ဖဲခံကွဲးနီၣ်တၢ်အဆၢဒိၣ် 20 န့ၣ် စီၤပၤယဟိၡဖး, စီၤပၤယဟိၡဖးအဝဲဘၣ်ဒုးတၢ်, အဝဲဒုးတၢ်အဆၢကတီၢ်န့ၣ် ဘၣ်တဘျီန့ၣ် သုးမုၢ်သၢဖု, ပှၤမိၤအးဖိ, ပှၤအမိၣ်ဖိ, ပှၤမူနးဖိန့ၣ် အဝဲကဟဲဒုးအီၤလီၤ. အဝဲကဟဲဒုးအီၤလီၤအဆၢကတီၢ်န့ၣ် စီၤပၤယဟိၡဖးပျံၤတၢ်ဒိၣ်မးလီၤ. ပှၤသၢဖုန့ၣ် ကဟဲဒုးတၢ်အဃိသတးန့ၣ် အဝဲပျံၤတၢ်ဒိၣ်မးဒီး ဖဲန့ၣ်အဆၢကတီၢ်န့ၣ် အဝဲ ဃုထၢဝဲဒၣ်ကစၢ်ယွၤ, ရ့ဝဲဒၣ်ကစၢ်ယွၤ, ပာ်ဒိၣ်ဝဲဒၣ်ကစၢ်ယွၤ, ဒီးအဝဲကလဲၤတၢ်လၢကစၢ်ယွၤလီၤ. ထဲန့ၣ်အဝဲမၤဝဲဒ်လဲၣ်န့ၣ် ပှၤသၢဖုန့ၣ် ကဘၣ်ဒုးအီၤန့ၣ် အဝဲတဖုလီၤန့ၣ် ဒုးဝဲတနဲဘၣ်သ့ၣ်ညါအဃိသတးန့ၣ် အဝဲကိးဖှိၣ်ဝဲဒၣ် ပှၤယူဒၤဖိသ့ၣ်တဖၣ်လၢ ကပာ်ဝဲဒၣ် ပှၤဒုးတၢ်အီၣ်, ပှၤဒုးတၢ်အီၣ်ဘါထုကဖၣ်တၢ်တဖု, ပှၤလၢကဒုးတၢ်အီၣ်ဘါထုကဖၣ်တၢ်တဖု, န့ၣ်န့ၣ်သိး ပှၤလၢကသးဝံၣ်စံးထီၣ်ပတြၢၤယွၤတဖု, ပာ်ဝဲဒၣ်ခံဖု, ဒီးဖဲန့ၣ် အဝဲသ့ၣ်လဲၤတၢ်လီၤ, ကလဲၤဒုးတၢ်, ကလဲၤဒုးတၢ်အဆၢကတီၢ်န့ၣ် ဖဲလံာ်စီဆှံပူၤတဲဝဲဒၣ် ဖဲအဝဲသ့ၣ်သးကစးထီၣ်တၢ်သးဝံၣ်, ကစးထီၣ်တၢ်သးဝံၣ်တၢ်အဆၢကတီၢ်န့ၣ် စးထီၣ်သးဝံၣ်တၢ်အဆၢကတီၢ်န့ၣ် မ့ၢ်ကဲပှၤသၢဖု, ပှၤမိၤအးဖိ, ပှၤအမိၣ်ဖိ, ပှၤမူနးဖိသ့ၣ်တဖၣ် နၢ်ဟူဝဲဒၣ် စီၤပၤယဟိၡဖး အပှၤသ့ၣ်တဖၣ်သးဝံၣ်ထီၣ်တၢ်အဆၢကတီၢ်န့ၣ် အဝဲသ့ၣ်အကဒဲကဒဲန့ၣ် ဒုးလီၤဒၣ်အသးလီၤ. ဒုးလီၤဒၣ်အသး အဝဲသ့ၣ်အီၤန့ၣ် သးဝံၣ်တၢ်, ဒ်သိးအဝဲသ့ၣ် ဒုးတၢ်မုာ်ဒိၣ်မးလီၤ. ပမ့ၢ်တဲမုာ်န့ၣ် ဖဲန့ၣ် ပကထံၣ်ဘၣ်လၢ ခီဖျိလၢစီၤပၤယဟိၡဖး အဝဲလၢတၢ်ဒုးတဘျီအံၤန့ၣ် ပာ်ဒိၣ်ဝဲဒၣ်ကစၢ်ယွၤ, ဒီးပာ်ဒိၣ်ဝဲဒၣ်တၢ်ဒုးတၢ်အီၣ်တၢ်ထုကဖၣ်, ဒီးသးဝံၣ်စံးထီၣ်ပတြၢၤကစၢ်ယွၤအဃိ, မၤနၢၤကွံာ်ဝဲဒၣ် သုးမုၢ်သၢဖုလၢကဟဲဒုးတၢ်အီၤန့ၣ်လီၤ. ခီဖျိလၢအဝဲလဲၤတၢ်လၢကစၢ်ယွၤအဂံၢ်အဘါ, အိၣ်မူလဲၤတၢ်ဒီးကစၢ်ယွၤအဃိ, မၤနၢၤကွံာ်ဝဲဒၣ် တၢ်ဒုးတဘျီအံၤန့ၣ်လီၤ. ဒ်သိးပကထံၣ်ဘၣ်ဖဲဝံယၡါယၤအဆၢဒိၣ် 38 န့ၣ်, စီၤဃံးစကံယၤ, စီၤဃံးစကံယၤန့ၣ် ပမ့ၢ်တဲလၢခ့ခါတၢ်ဆါန့ၣ် ဒ်သိး cancer ဘၣ်နီၤ, တၢ်ဆါန့ၣ် နကူစါအီၤတန့ၢ်လၢၤဘၣ်, မ့ၢ်တုၤအဆင့် 4 န့ၣ် နဘၣ်သံလီၤ. ဖဲန့ၣ်ကစၢ်ယွၤတဲဘၣ်ဝံယၡါယၤ, လဲၤတဲဘၣ်စီၤဃံးစကံယၤ, အဝဲအတၢ်ဆါန့ၣ် နကူစါအီၤတန့ၢ်လၢၤဘၣ်, ကဘၣ်သံလီၤ. အဃိသတးမၢလီၤအဖိအမါ, မၢလီၤအဖိအမါလၢခံကတၢၢ်လၢကဟဲကွၢ်အီၤ ဖဲန့ၣ် စီၤဝံယၡါယၤလဲၤတဲဘၣ်စီၤဃံးစကံယၤဒီး, စးထီၣ်ဖဲအဝဲနၢ်ဟူဘၣ် ဝံယၡါယၤတဲဘၣ်အီၤတၢ်ကတိၤဝဲအံၤန့ၣ်ဒီး, အဝဲတမၢလီၤအဖိအမါဘၣ်. ဃၣ်အခိၣ်လၢတၢ်ဒူၣ်အကပၤဒီး ချံးလီၤအခီၣ်, ဘါထုကဖၣ်တၢ် လၢတၢ်သူၣ်ကၢ်သးလီ, လၢတၢ်မဲာ်ထံမဲာ်နိ, လၢတၢ်မုၢ်လၢ်တၢ်လၢကစၢ်ယွၤနီၢ်နီၢ်ပူၤန့ၣ် အဝဲဘါထုကဖၣ်တၢ်လီၤ. အဝဲဘါထုကဖၣ်တၢ်လၢတၢ်သူၣ်ကၢ်သးလီ မဲာ်ထံမဲာ်နိအဃိန့ၣ် ကထံၣ်ဘၣ်လၢ ကစၢ်ယွၤထံၣ်ဝဲဒၣ် စီၤဃံးစကံယၤအမဲာ်ထံအဃိ လဲၤတဲဘၣ်ကဒီးဝဲ စီၤယၡါယၤ, ယၡါယၤလၢလဲၤတဲဘၣ် ဃံးစကံယၤ, စီၤဃံးစကံယၤ, ယထံၣ်လံအမဲာ်ထံလံ, အဃိသတးဒီး ယကပာ်မူဒံးအီၤ 15 နံၣ်ဒ်န့ၣ်လီၤ. ပကထံၣ်ဘၣ်လၢစီၤဃံးစကံယၤ မ့ၢ်ပှၤတဂၤလၢ အိၣ်မူလဲၤတၢ်လၢကစၢ်ယွၤအဂံၢ်အဘါ, ပာ်ဒိၣ်ကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, နာ်ဝဲဒၣ်လၢကစၢ်ယွၤကပာ်မူအီၤအဃိ, အဝဲလၢတၢ်နာ်အပူၤန့ၣ် ဘါထုကဖၣ်တၢ်အဃိ, ကစၢ်ယွၤပာ်မူအါထီၣ်အသးသမူအနံၣ် 15 နံၣ်ဒ်န့ၣ်လီၤ. အတၢ်ဆါစ့ၢ်ကီးဘျါဝဲဒၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ် ဝံဟိၤၡ့, ပမ့ၢ်ဖးဝံဟိၤၡ့န့ၣ် ဒ်သိးတၢ်တဲဖိတယုၢ်န့ၣ် နကနၣ်အီၤမုာ်ဒိၣ်မးလီၤ. ဝံဟိၤၡ့န့ၣ် အဝဲမ့ၢ်ဝံတဂၤလီၤ. ကစၢ်ယွၤတဲဝဲဒၣ် ဝံဟိၤၡ့ လဲၤဟံးပိာ်မုၣ်အဟးဂီၤတဂၤဒီး ပိာ်မုၣ်လၢလူၤဖဲအသးမၤဖဲအသးတဂၤ လဲၤဟံးန့ၢ်အီၤ. ဝံဟိၤၡ့ဒိကနၣ်ကစၢ်ယွၤအကလုၢ်ဒီး လဲၤဟံးဝဲဒၣ်ပိာ်မုၣ်ဟးဂီၤတဂၤ, ဒီးအိၣ်ဖျဲၣ်ဝဲဒၣ်အဖိသၢဂၤ, ယူၢ်ဝဲဒၣ်အမံၤ, အိၣ်ဒီးအမံၤအခီပညီသ့ၣ်တဖၣ်. ပိာ်မုၣ်ဝဲအံၤဒိးန့ၢ်ဘၣ်အဖိသ့ၣ်တဖၣ်ဝံၤန့ၣ်ဒီး အဝဲတပီၢ်ယၢ်လီၤက့ၤအသးဒံးဘၣ်. အတၢ်အိၣ်မူလၢအလီၢ်လံၤသ့ၣ်တဖၣ်န့ၣ် က့ၤမၤကဒီးဝဲဒၣ်. အဝဲလူၤဖဲအသးမၤဖဲအသး, မ့ၢ်ပိာ်မုၣ်လၢအဟးဂီၤတဂၤအသိး မၤက့ၤအတၢ်မၤ, ဒီးလၢခံပှၤဖီၣ်န့ၢ်အီၤဒီး ပှၤလဲၤပာ်လီၤအီၤလၢဖၠါပူၤ, ပှၤလဲၤပာ်လီၤအီၤလၢဖၠါပူၤဒီး အဝဲပှၤဆါအီၤ, ပှၤတလဲၤပှ့ၤအီၤနီတဂၤဘၣ်. ပှၤဆါအီၤလၢအပှ့ၤဘၣ်ဘၣ်ဖိလီၤ ပှၤတပှ့ၤအီၤဘၣ်. ဘၣ်မနုၤလဲၣ်ဆိုတော့ မ့ၢ်ပိာ်မုၣ်လၢအဟးဂီၤတဂၤအဃိ, ဘၣ်ဆၣ်သနာ်က့ ကစၢ်ယွၤတဲဘၣ်ဝံဟိၤၡ့လၢ လဲၤပှ့ၤက့ၤပိာ်မုၣ်တဂၤအံၤလၢစ့ 15 ဘး. ဖဲန့ၣ် ထံၣ်ဘၣ်လၢဝံဟိၤၡ့လဲၤပှ့ၤက့ၤဝဲဒၣ် အမါနီၢ်ကိးမၢၢ်လၢစ့ 15 ဘးဒီး ဟဲက့ၤစိာ်ဝဲဒၣ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပလူၤဖဲပသး ပမၤဖဲပသး, ကစၢ်ယွၤပှ့ၤက့ၤပှၤလၢအသွံၣ်စီဆှံ, ကစၢ်ယွၤအုၣ်က့ၤခီၣ်က့ၤပှၤ သနာ်က့ ပတထံၣ်သ့ၣ်ညါလီၤက့ၤပသးဒံးဘၣ်. ပလူၤဒၣ်ပသး ပမၤဒၣ်ပသးန့ၣ်လီၤ. ကစၢ်ယွၤအဲၣ်ပှၤ, ကစၢ်ယွၤအဲၣ်ဒိးလၢပကအိၣ်ဒီးတၢ်ပီၢ်ယၢ်လီၤက့ၤပသး, ပကဟဲက့ၤဆူအခီၣ်ထံးမဲာ်ညါ လၢတၢ်အဲၣ်ဘၣ်ကစၢ်ယွၤအဂီၢ်န့ၣ်လီၤ. တၢ်ကတိၤလၢခံန့ၣ် တၢ်စံးဝဲဒၣ်တဘျီဒီး ပှၤသၢဂၤန့ၣ် အဝဲသ့ၣ်လဲၤဆူပှၢ်ပူၤ ဒီးလဲၤကျီအီၣ်ဝဲဒၣ်ဝၣ်, လဲၤကျီအီၣ်ဝဲဒၣ်ဝၣ်ဘျီဒု ဟဲက့ၤထီၣ်လီၤဖဲပှၢ်ပူၤန့ၣ် ဟဲက့ၤတုၤဖဲ gate န့ၣ်, ဟဲက့ၤတုၤဖဲ gate န့ၣ် ထံၣ်လီၤအသးဒီးသုး, ဖဲန့ၣ်သုးဖိသ့ၣ်တဖၣ်သံကွၢ်အီၤ, သုဟဲက့ၤလၢပှၢ်ပူၤန့ၣ် သုထံၣ်ပှၤတၢ်ချၢဖိတဖၣ်ဒီး ဒ်သိးခဲအံၤပမ့ၢ်တဲန့ၣ် ပှၤတၢ်သၢဖျၢၣ်ဘၣ်နီၤ, သုထံၣ်ပှၤတဖၣ်ဒီး အဝဲသ့ၣ်တထံၣ်ဘၣ်, တထံၣ်စ့ၢ်ကီး ပှၤတဲတဂၤန့ၣ်တဲဝဲဒၣ်, ပတထံၣ်ဘၣ်, သးတထံၣ်ဘၣ်ဒီး ထဲန့ၣ်ဘျီဒု ပှၤသုးဖိတဲဝဲဒၣ်, ဒါလီၤနပျိၢ်, ထဲန့ၣ်ဘျီ အဝဲသ့ၣ်တီၢ်ဝဲဒၣ်နီၤ, တီၢ်ဝဲဒၣ်ပှၤတဂၤန့ၣ်, သုထံၣ်ဘၣ်ဆၣ် သုလီတၢ်အဃိသတးန့ၣ် အဝဲသ့ၣ်တီၢ်ဝဲဒၣ်ဒီး, သုလီတၢ်လီၤဒီး, ဘျီဒုကိးဒၣ်လၢခံဂၤတဂၤန့ၣ်, ကဲဒၣ်ခဲအံၤန့ၣ်, နဲနာ်က့ဒီး သုဟဲက့ၤဒ်သိးသိးလီၤ, သုဟဲက့ၤလၢကျဲန့ၣ် သုထံၣ်ပှၤတၢ်ချၢဖိသ့ၣ်တဖၣ်အိၣ်ဖဲပှၢ်ပူၤဧါဒီး အဝဲသ့ၣ်အီၤတထံၣ်အီၤနီၤ, ဘၣ်ဆၣ်သနာ်က့ မ့ၢ်ကဲပှၤတဲတဂၤန့ၣ် တဲဝဲဒၣ်လၢ တထံၣ်အဃိသတးန့ၣ် ပှၤတီၢ်အီၤ, အဝဲဆိကမိၣ်လီၤအသးလၢ ယဲယကတဲလၢ ယထံၣ်, ယထံၣ်ဒီး အဝဲတဲဒၣ်, နၤနၤဒါလီၤနပျိၢ်, တီၢ်ဝဲဒၣ်လီၤ, နၤနၤနလီတၢ်လီၤ, တီၢ်လီၤ တီၢ် အကတၢၢ်တဂၤ သၢဂၤတဂၤန့ၣ်, သၢဂၤတဂၤန့ၣ် ကဘၣ်စံးဆၢဝဲဒၣ်ဒ်လဲၣ်တသ့ၣ်ညါလၢၤနီၤ, မ့ၢ်ကဲပှၤတဲတဂၤအီၤန့ၣ် တဲဝဲဒၣ်လၢသးထံၣ်ဒီးပှၤတီၢ်အီၤ, ပှၤခံဂၤတဂၤန့ၣ် တထံၣ်ဒီးတၢ်တီၢ်အီၤလီၤ. ဖဲန့ၣ် အဝဲကဘၣ်တဲဒ်လဲၣ်တသ့ၣ်ညါဘျီဒု ပှၤသံကွၢ်အီၤ ကဲဒီးအခဲအံၤန့ၣ် ပှၤခံဂၤန့ၣ်ဒီး တဂၤန့ၣ်ထံၣ်တၢ်ဒီး ထံၣ်ပှၤတၢ်ချၢဖိ, တဂၤန့ၣ်တထံၣ်ဘၣ်ဒီး နၤန့ၣ် နကစံးဆၢဒ်လဲၣ်ဒီး ထဲန့ၣ်အဝဲတဲဒၣ်, အဝဲတတဲတၢ်မးလဲၣ်, အဝဲဒါလီၤအပျုၢ်, သရၣ်ဧၢဒီး ယၤယတဲတဘၣ်လၢၤဘၣ်ဒီး, အဃိသတးတီၢ်စ့ၢ်ကီးယၤဒီး တၢ်အဒိဖိတဂၤအံၤအဲၣ်ဒိးတဲတၢ်မနုၤလဲၣ်န့ၣ် ဖဲတၢ်ကီတၢ်ခဲအဆၢကတီၢ်ဘၣ်နီၤ, ပမံလၢဆူမဲာ်ညါဒီး ပီၣ်လဲၣ်ဂီၤ အိၣ်လၢလီၢ်ခံအီၤန့ၣ် ဖၤရိၤသုးမုၢ်, တၢ်ကီတၢ်ခဲအဆၢကတီၢ်န့ၣ် ပမၤတၢ်မနုၤမးတသ့လၢအဆၢကတီၢ်န့ၣ် ပကဘၣ်အးလီၤပသးဆူကစၢ်ယွၤအစုပူၤ, ပမ့ၢ်အးလီၤပသးဆူကစၢ်ယွၤအစုပူၤန့ၣ် ကစၢ်ယွၤကမၤထူၣ်ဖျဲးပှၤန့ၣ်လီၤ. ဒ်န့ၣ်အသိး ပှၤသၢဂၤလီၤ. ပှၤသၢဂၤစ့ၢ်ကီး အဝဲသ့ၣ်န့ၣ် ပယီၤဖီၣ်အီၤ, ပယီၤဖီၣ်အီၤဒီး ပှၤခံဂၤန့ၣ် မ့ၢ်ဝဲဒၣ် ပှၤအူတၢ်ဖိ, ပှၤတခီဘီဖိ, အခံဂၤန့ၣ် တဂၤန့ၣ်ပှၤခရံာ်ဖိ, ပှၤကညီ ပှၤခရံာ်ဖိ, အခံဂၤန့ၣ်ပယီၤ ပှၤတခီဘီဖိ, ပှၤဖီၣ်အီၤဘျီဒုး ပှၤသံကွၢ်အီၤ, သုန့ၣ် သုပပှၤကလုာ်န့ၣ် တၢ်မနုၤကလုာ်ဘၣ်, အခံဂၤတဲဒၣ်သးန့ၣ် ပယီၤ, သးဘါဒၣ်သီခါဘၣ်နီၤ, နၤန့ၣ် မတၤလဲၣ်, ယၤန့ၣ်ပှၤကညီ ယဘါခရံာ်ဖိ, ကဲ အန့ၣ်ဆိယင် အန့ၣ်ဆိ ဖဲန့ၣ် ပယီၤခံဂၤန့ၣ် ပှၤမဲ သူၣ်မဲအရူၢ်ဝဲဒၣ်, သုမ့ၢ်ပှၤဘါသီခါအဃိသတးန့ၣ် သုဘၣ်ရူၢ်ဝဲဒၣ် ငါးပါးသီလ, ရှစ်ပါးသီလ, 10 ပါးသီလ, ထဲန့ၣ် အဝဲသ့ၣ်ရူၢ်ဖျီၣ်တၢ်မ့ၢ်နီၤ, အဝဲသ့ၣ်လၢအဆံးခါန့ၣ် ပှၤသိၣ်လိတဂၤစ့ၢ်ဒီး အဝဲသ့ၣ်ရူၢ်ဝဲဒၣ်ဘၣ်ဒီး ရူၢ်ဝဲဝံၤဘျီဒုး တုၤလၢပှၤကညီ တုၤလၢပှၤကညီအီၤန့ၣ် ပှၤကညီန့ၣ် ရူၢ်လံာ်စီဆှံတဘၣ်နီတစဲးဘၣ်, စးထီၣ်လၢအဆံးခါအဒိၣ်ပဲာ်တုၤန့ၣ် တရူၢ်ဘူးလံာ်စီဆှံဘၣ်ဒီး တၢ်ကီဘၣ်တၢ်ခဲဘၣ်အီၤ, တၢ်ကီတၢ်ခဲဘၣ်အီၤလၢသူၣ်မဲမ့ၢ်မဲအရူၢ်လံာ်စီဆှံန့ၣ် ရူၢ်ဝဲတဘၣ်ဘၣ်. ကဲ အခဲအံၤနၤန့ၣ် ပှၤကညီ ပှၤခရံာ်ဖိအဃိသတးဒီးန့ၣ် နဘၣ်ရူၢ်နလံာ်စီဆှံ ရူၢ်ဝဲလံာ်စီဆှံတဘၣ်နီတစဲးဘၣ်. ဆိကမိၣ်ဆိကမိၣ်အဆၢကတီၢ်န့ၣ် သ့ၣ်နီၣ်ဝဲဒၣ်လၢ အဝဲအဆံးခါန့ၣ် မုၢ်နၤခီန့ၣ် အမိၢ်ဘါယွၤဝဲဒၣ်လၢ အိၣ်လၢမူခိၣ်ပပၢ်ဧိၤဘၣ်နီၤ, အိၣ်လၢမူခိၣ်ပပၢ်ဧိၤ, အဝဲသ့ၣ်နီၣ်ဝဲဒၣ်တၢ်န့ၣ် ထဲန့ၣ်တဲဘၣ်ဝဲဒၣ်သုးလၢ ယၤန့ၣ် ယရူၢ်ဘၣ်ဒၣ်လၢပှၤကညီအကျိာ်လီၤ. ယရူၢ်ပယီၤကျိာ်တဘၣ်ဘၣ်. ထဲန့ၣ်လီၤ နရူၢ်လံပှၤကညီကျိာ်ဘၣ်လီၤ. ထဲန့ၣ်အဝဲရူၢ်ဝဲဒၣ် အိၣ်လၢမူခိၣ်ပပၢ်ဧိၤ, စးထီၣ်လၢအခီၣ်ထံးတုၤလၢအကတၢၢ်ဘၣ်နီၤ, အဝဲရူၢ်ဝဲဝံၤဘျီဒုး အဝဲန့ၣ်ဘၣ်လံဘၣ်နီၤ, သုမ့ၢ်ပှၤကညီ ပှၤခရံာ်ဖိ သုရူၢ် သုလံာ်စီဆှံဘၣ်အဃိသတးဒီးန့ၣ် အဝဲပျဲလီၤက့ၤဝဲဒၣ်လီၤလီၤဒီး လၢပတၢ်အိၣ်မူပူၤန့ၣ်ဘၣ်နီၤ, ပဝဲသ့ၣ်တဖၣ် ပရူၢ်လံာ်စီဆှံဘၣ်အိၣ်, ပှၤတနီၤနီၤပာ်အမုၢ်နံၤဆၢကတီၢ်န့ၣ် ရူၢ်လံာ်စီဆှံတဘၣ်ဘၣ်. ပာ်အမုၢ်နံၤပှၤကိးထီၣ်အီၤ တမ့ၢ်ဖဲအံၤဘၣ်နီၤ, လၢခီ ပှၤကိးထီၣ်အီၤဘျီဒုး ကဲအခဲအံၤပၢ်သ့ၣ်တဖၣ်ကရူၢ်လံာ်စီဆှံ ဟဲဆၢထၢၣ်ခဲလၢာ် တဲတဂၤန့ၣ် ဟဲရူၢ်ဝဲဒၣ်, လၢထံးလၢသီန့ၣ် ယွၤတဲလီၤမူခိၣ်ဒီးဟီၣ်ခိၣ်လီၤ. အဂၤဆၢန့ၣ် အရူၢ်ဘၣ်ဒၣ်တၢ်ဝဲန့ၣ်လီၤ. ဘျီဒုး ပှၤရူၢ်ကွံာ်အလံာ်စီဆှံဘျီဒုး ရူၢ်ဝဲတဘၣ်လၢၤဘၣ်. ရူၢ်ဝဲတဘၣ်လၢၤဘၣ်ဒီး သရၣ်မုၣ်ဧၢဒီး ပရူၢ်တဘၣ်ဘၣ်နီၤ, လံာ်စီဆှံတဆၢပရူၢ်ဘၣ်စ့ၢ်ဒီး ပကရူၢ်ဒ်သိးသိးဒီး လံာ်စီဆှံမ့ၢ်ဝဲဒၣ် လၢထံးလၢသီန့ၣ် ယွၤတဲလီၤမူခိၣ်ဒီးဟီၣ်ခိၣ်လီၤန့ၣ် ပၢ်သ့ၣ်တဖၣ်ရူၢ်ဝဲဒၣ်ဘၣ်ထဲန့ၣ်လီၤဘၣ်နီၤ. အဃိသတးဒီးန့ၣ် ပဝဲပပှၤကညီ ပှၤခရံာ်ဖိသ့ၣ်တဖၣ်နီၤနီၤ, ပဒိၣ်ထီၣ်လၢနီၢ်ခိသနာ်က့ လၢသူၣ်လၢသးတခီ ပဒိၣ်ထီၣ်ဧါန့ၣ် ပကဘၣ်ဆိကမိၣ်လီၤပသးန့ၣ်လီၤ. မးသဲအဆၢဒိၣ် 7 အဆၢဖိ 24 စံးဝဲဒၣ်, ပှၤလၢအနၢ်ဟူယကလုၢ်ယကထါဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘဲတၢ်, ဒီးကလံၤအူဘၣ်တၢ် ပကတဲဘၣ်လံာ်စီဆှံတဆၢအံၤန့ၣ်မ့ၢ်နီၤ, ပှၤလၢအနၢ်ဟူကစၢ်ယွၤကလုၢ်ကထါဒီးဒိကနၣ်ဝဲန့ၣ် ကလံၤအူသနာ်က့ တဒံဝဲဘၣ်. ဒ်န့ၣ်အသိးထံဒိၣ်သနာ်က့ အဝဲသ့ၣ်တဘၣ်ကီဘၣ်ခဲဘၣ်, တၢ်စူၤသနာ်က့ တဘၣ်တၢ်နီတမံၤဘၣ်နီၤ, အိၣ်ဂၢၢ်ဆိးကျၢၤဝဲဒၣ်လၢ ကစၢ်ယွၤအပူၤအဃိသတးန့ၣ်န့ၣ် အဝဲသ့ၣ် မၤနၢၤကွံာ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. လၢပသးသမူပတၢ်လဲၤအပူၤန့ၣ် ပကဘၣ်ဃုထၢအိၣ်မူကစၢ်ယွၤန့ၣ်လီၤ. ပမ့ၢ်တဃုထၢ, ပတၢ်ဃုထၢသ့ၣ်တဖၣ် မ့ၢ်ကမၣ်န့ၣ် ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒ်တၢ်နီၤဖးတၢအသိး, တၢ်ဂ့ၢ်မိၢ်ပှၢ် ဃုထၢအိၣ်မူ, တၢ်နီၤဖးတၢ ဃုထၢ, တၢ်နီၤဖးခံမ့ၢ်ဝဲဒၣ် အိၣ်မူလၢတၢ်လၢကစၢ်ယွၤ, မ်ပကမ့ၢ်ပှၤသ့ၣ်တဖၣ်လၢ ဃုထၢအိၣ်မူလၢတၢ်လၢကစၢ်ယွၤအဂံၢ်အဘါ လၢပတၢ်အိၣ်မူထီဘိန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်. ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး ပစံးဘျုးဘၣ်က့ၤ ပသရၣ်မုၣ်လီရၣ်လၢအဝဲဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအံၤ ပနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပဝဲလၢအဟဲဒီးဒိကနၣ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပိာ်မုၣ်ကရၢတၢ်သးဝံၣ်အခါ အိၣ်ဃုာ်ဒီးတၢ်ထၢဖှိၣ် ပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်လၢအဖံးကလါပှ့ၤမိၢ်န့ၣ်လီၤ. ပှၤဘါထုကဖၣ် ပလုၢ်ထီၣ်ပတၢ်မၤဘူၣ်ဃုာ်ယွၤအအိၣ် လၢပှဲၤဒီးတၢ်အဲၣ်ပာ်ယွၤလၢမူခိၣ်ဧၢ, စံးဘျုးစံးထီၣ်ပတြၢၤနၤဒိၣ်မးန့ၣ်, နအဲၣ်ပှၤ နစိာ်ဆှၢပှၤ နဆိၣ်ဂ့ၤပှၤ, နကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤခဲလၢာ်လၢပဂီၢ်အဃိ, ပစံးဘျုးနၤဒိၣ်မးန့ၣ်လီၤ. မ်ယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤ ဘၣ်တၢ်မၤလၤမၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်တၢ်ဘိယွၤဧၢ, လၢနတၢ်ကတဲာ်ကတီၤအဃိဒီး ပဝဲပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်ခွဲးယာ်တဘျီဘၣ်တဘျီလၢ ပကရ့လိာ်မုာ်လိာ်ဘၣ်ပသးဒီးယွၤန့ၣ်လီၤ. အဃိမ့ၢ်ဒၣ်နဘျုးနဖှိၣ်နတၢ်ကတဲာ်ကတီၤလၢပဂီၢ် နဟ့ၣ်ခွဲးဟ့ၣ်ယာ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်အံၤ လၢပတၢ်တူၢ်ဘူၣ်ဃီၣ်ပသးဆူကစၢ်တၢ်ဘိယွၤအအိၣ် တမ့ၢ်ထဲလၢပနီၢ်ခိတဂ့ၤ, ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ် ပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီလၢ သီၣ်ထီၣ်လၢပနၢ်ဟူဝဲအံၤ, ကမ့ၢ်ဒၣ်ဝဲသူၣ်တၢ်အီၣ်သးတၢ်အီၣ်နီၢ်နီၢ်လၢပတၢ်အိၣ်မူခါဆူညါ ပကအိၣ်မူဃုထၢ ဒ်တၢ်ဘၣ်နသးကသ့အဂီၢ်န့ၣ် ပလိၣ်ဘၣ်ယွၤပကစၢ်အတၢ်မၤစၢၤ, ကစၢ်ကသိၣ်လိဒုးနၢၤပၢၢ်ပှၤ, ဟံးစုနဲၣ်ကျဲပှၤ ဒီးဟံးဃာ်ပစုဒီးဆှၢပှၤဆူညါဒ်တၢ်အိၣ်မူလၢခါဆူညါပကလဲၤခီဖျိဘၣ်သ့သ့ဂ့ၤဂ့ၤ ပဘၣ်ကန့ၢ်အီၤ ပလိၣ်ဘၣ်ယွၤတၢ်မၤစၢၤန့ၣ်လီၤ. ဒီးတကးဒံးဘၣ်လၢပတၢ်ဟဲပာ်ဖှိၣ်ထီၣ်သကိးပသးလၢကတီၢ်ဒီးနၣ်ရံၣ်အံၤ ပသ့ၣ်ညါလၢ ပကိးဒံနီၢ်ဂၤဒဲး ပတဟဲကလီစ့ၢ်ကီးဘၣ်, ပဟဲစိာ်စ့ၢ်ကီးစုတၢ်ဟ့ၣ်လီၤ. စုတၢ်ဟ့ၣ်သ့ၣ်တဖၣ်အံၤ ကမ့ၢ်ဒၣ်ဒ်မုၣ်ကမဲအတူၢ်ခံဘ့ၣ်အသိး ကသ့ကန့ၢ်အဂီၢ်န့ၣ် ပလိၣ်ဘၣ်ယွၤပကစၢ်တၢ်မၤစၢၤလၢကတူၢ်လိာ်ဘၣ် ပတၢ်ဟ့ၣ်ဖိအံၤ, ဒီးဟဲဝဲဒၣ်လၢကျဲအါမံၤအါဘိအဃိဒီး မ့ၢ်တကဆှီဘၣ်အီၤ ကစၢ်ကမၤကဆှဲကဆှီသူလၢ်ဘၣ်အီၤလၢ ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ခါဆူညါ ပှီၢ်ပှီၢ်ကသ့အဂီၢ်န့ၣ် ပလိၣ်ဘၣ်ယွၤပကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤစုလၢဟ့ၣ်တၢ်ကိးဒံနီၢ်ဂၤဒဲးခါဆူညါတၢ်အိၣ်မူ ကဟ့ၣ်တၢ်ဒိၣ်န့ၢ်အါန့ၢ်ဒ်အလီၢ်ကသ့န့ၣ် ပလိၣ်ဘၣ်ယွၤအတၢ်ဟံးစုနဲၣ်ကျဲ သိၣ်လိဒုးနၢ်ပၢၢ်အီၤ, ဟ့ၣ်အီၤတၢ်ကူၣ်သ့သ့ၣ်ညါသူၣ်ဆးသးဆးလၢတၢ်အိၣ်မူပူၤလၢယွၤအပူၤန့ၣ်တက့ၢ်. ပၢ်သးဘိယွၤဧၢ, ပတမ့ၢ်တၢ်နီတမံၤဘၣ်. တူၢ်လိာ်ပတၢ်ဟ့ၣ်ဒီးတူၢ်လိာ်ပနီၢ်ခိနီၢ်သးခဲလၢာ် လၢပကစၢ်ယ့ၣ်ၡူးခရံာ်အမံၤ ပဃ့နၤတၢ်အဲၣ်ပၢ်ယွၤပကစၢ်ဧၢ, အၤမ့ၣ်. ခဲန့ၣ် ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်လီၤဆီ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပမိၢ်ပိာ်မုၣ်ပိာ်မၢၤလၢကရူၢ်ခံသ့ၣ်တဖၣ် လၢတၢ်မၤသကိးလၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် လံာ်စီဆှံလၢပဖးအီၤလၢ မုၢ်တနံၤန့ၣ် ပကဖးဝဲဒၣ်လံာ်ယိၤဘး, ပကစးထီၣ်ဖးဝဲဒၣ်လံာ်ယိၤဘးစ့ၢ်ကီးန့ၣ်လီၤ. လံာ်ယိၤဘးအဆၢဒိၣ် 1, 2, 3 န့ၣ်လီၤ. ဒီးလီၤဆီဒၣ်တၢ်လၢတနွံညါအံၤအီၤန့ၣ် တၢ်ထုကဖၣ်လီၤဆီန့ၣ် တၢ်ထုကဖၣ်လၢဟီၣ်ခိၣ်ဒီဖျၢၣ် ကညီဘျၢထံတၢ်ရ့လိာ်မုာ်လိာ်အဂီၢ်, ပှၤပၢၤလီၢ်ဆ့ၣ်နီၤ သရၣ်မုၣ်မ့လရံၣ်ထူအပိာ်လိၤ, ဒီးပှၤပၢၤလီၢ်ဆ့ၣ်နီၤစၢၤသရၣ်မုၣ်စ့ထူ, ဒီးပှၤကွဲးနီၣ်တၢ်သရၣ်မုၣ်မ့မ့ၢ်သ့သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအိၣ်စ့ၢ်ကီးဒီးပှၤဟ့ၣ်ကူၣ်တၢ်, ဒီးအိၣ်စ့ၢ်ကီးဒီးဆဲးကျိးမူဒါခိၣ်, ဒီးတၢ်ဂ့ၢ်တၢ်ကျိၤအီၤန့ၣ် မ့ၢ်ဒ်သိးဒီး ပိာ်မုၣ်ပိာ်မၢၤတဖၣ်ကမၤသကိးတၢ်လၢတၢ်သးခုကစီၣ်အဂီၢ်, ဒီးခံ ကဟ့ၣ်ခီဟ့ၣ်နီၤလိာ်သး, ဒီးမၤစၢၤဆီၣ်ထွဲကီၢ်တဖၣ် ပိာ်မုၣ်ပိာ်မၢၤအတၢ်ဖံးတၢ်မၤအဂီၢ်, သၢ မ့ၢ်ဒ်သိးကဒုးသ့ၣ်ညါလိာ်သးလၢတၢ်ထုကဖၣ်အဂ့ၢ်အကျိၤ, ဒီးသ့ၣ်နီၣ်လိာ်သကိးသးလၢတၢ်ထုကဖၣ်အဂီၢ်, လွံၢ် မ့ၢ်ဒ်သိးကမၤအါထီၣ် ပိာ်မုၣ်ပိာ်မၢၤအတၢ်သ့တၢ်ဘၣ်လၢတၢ်လုၢ်အီၣ်သးသမူလၢအိၣ်ဒီးအသူးအသ့ၣ်အလၤကပီၤအကလုာ်ကလုာ်အဂီၢ်, ယဲၢ် မ့ၢ်ဒ်သိးကဃုထံၣ်န့ၢ်ပိာ်မုၣ်ပိာ်မၢၤတဖၣ် အတၢ်မ့ၢ်တၢ်ဒီး ကတဲာ်ကတီၤဒုးအိၣ်ထီၣ်တၢ်မၤသကိးတၢ်အဂီၢ်, ဃု မ့ၢ်ဒ်သိးကဂၢၤက့ၤကညီကလုာ်အတၢ်ဆဲးတၢ်လၤ တၢ်စုသ့အတၢ်ဖံးတၢ်မၤအဂီၢ်, အဝဲန့ၣ်မ့ၢ်စ့ၢ်ကီးတနွံညါအံၤတၢ်ထုကဖၣ်, နာ်သက့ဒီးပဘါထုကဖၣ်ကျၢၢ်တံၢ်သ့လၢတၢ်ထုကဖၣ်လၢဟီၣ်ခိၣ်ဒီဖျၢၣ် ကညီဘျၢထံတၢ်ရ့လိာ်မုာ်လိာ်အဂီၢ်သ့စ့ၢ်ကီးန့ၣ်လီၤ. ဒီးခဲကဲတနွံလၢမုၢ်ဃုနံၤဟါတၢ်ဘူၣ်တၢ်ဘါဒ်သိးအံၤန့ၣ် တၢ်ရဲၣ်တၢ်ကျဲၤကအိၣ်ဝဲဒၣ်လၢကရူၢ်သၢ ပိာ်မုၣ်ပိာ်မၢၤသ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. အဆိန့ၣ် ပစံးဘျုးဘၣ်က့ၤကစၢ်သးဘိယွၤအဘျုးဖးဒိၣ်နီၢ်မး, ဒ်ပဃ့တ့ၢ်အီၤအသိးန့ၣ် ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါ အစးခီၣ်ထံးအခၢၣ်သးကတၢၢ်လဲၤဝဲဒၣ်အသးဂ့ၤဘၣ်ဘၣ်, ဒီးပစံးဘျုးဘၣ်စ့ၢ်ကီး ပကရူၢ်ခံအခိၣ်လၢအမ့ၢ်ဝဲဒၣ် ပသရၣ်မုၣ်လီရၤလီၤ. အဝဲမ့ၢ်ဝဲဒၣ်ပကရူၢ်ခံအခိၣ်, ဒီးဖဲမဟါခၢၣ်န့ၣ် အဝဲတဲပှၤလၢပကဘၣ်မၤတၢ်မနုၤတၢ်မနုၤလဲၣ်ဒီး ဒ်အတဲအသိးန့ၣ် ပဝဲပဟဲဒီးပပာ်ဖှိၣ်ဒီးမၤသကိးလၢမုၢ်တဟါညါအံၤအဃိဒီး ပစံးဘျုးဘၣ်က့ၤ ပသရၣ်မုၣ်လီရၤ ဃုာ်ဒီးပှၤလၢအမၤသကိးတၢ်ဒီးပှၤလၢမုၢ်တဟါညါအံၤကိးဒံနီၢ်ဂၤဒဲး, ဒီးဒိၣ်အါန့ၣ် ပစံးဘျုးဘၣ်စ့ၢ်ကီး ပဖံဖံလၢအဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပပုၢ်ဒ့မုၣ်လၢအဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပသရၣ်ဒိၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပပုၢ်ဒ့ခွါသ့ၣ်တဖၣ်လၢဒ့န့ၢ်ပတၢ်မ့ၢ်ဂ့ၤ, ဃုာ်ဒီးယွၤအပှၤဂီၢ်မုၢ်လၢဟဲဒီးဘူၣ်သကိးဘါသကိးတၢ်လၢမုၢ်ဟါဒီးကတီၢ်နၣ်ရံၣ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤက့ၤသု လၢသုတၢ်အိၣ်မူပူၤ သုကမၤန့ၢ်အီၣ်ကဲပူၤဒုၣ်ပူၤဒါ ပှဲၤဒီးယွၤအဘျုးအဖှိၣ် ပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါန့ၣ်မ့ၢ်တၢ်ဆၢဂ့ၤဒီးထုကဖၣ်လၢသုဂီၢ်န့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်အလၢအပှဲၤ, ပှၤလၢကဃ့ဘါထုကဖၣ်န့ၢ်ပတၢ် တၢ်ထုကဖၣ်အလၢအပှဲၤန့ၣ် မ့ၢ်ဝဲဒၣ်ပဖံဖံဖီထိၣ်ကံၣ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်အလၢအပှဲၤန့ၣ် ပကသးဝံၣ်ဝဲဒၣ် တၢ်ထုကဖၣ်ဆၢကတီၢ်မ့ၢ်ဝံၤန့ၣ် ပကသးဝံၣ်ဆီၣ်ထွဲလၢဒိကနၣ်စၢၤမ့ၢ်ဝံၤ ပက ပစံးဘျုးဆိပာ်စၢၤလၢပသရၣ်ဒိၣ်လၢကဆိၣ်ဂ့ၤပျၢ်န့ၢ်ပှၤတၢ်ဘါတဘျီအံၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသး ဘါထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. ပကွၢ်ကဒါက့ၤ ပမုၢ်နံၤမုၢ်သီ ပဆၢကတီၢ်ပနၣ်ရံၣ်လၢပလဲၤခီဖျိအီၤအံၤန့ၣ် မ့ၢ်ဒၣ်ထဲကစၢ်အဘျုးအတၢ်ဆိၣ်ဂ့ၤန့ၣ်လီၤ. ဒီးတနွံညါကစၢ်ဆှၢခီဖျိပှၤ, ပလဲၤခီဖျိဘၣ်အီၤဒ်ပတၢ်သဘျ့ဒၣ်ပဝဲတဂၤလၢ ပလီၢ်ပကျဲပသနၢၣ်ဒၣ်ပဝဲ, ဒီးပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီနဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, လၢပကမူဒီးစံးဘျုးမၤလၤကပီၤဘၣ်နၤဒ်သိးအံၤအဃိဒီး ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. ဒီးတဟါအံၤန့ၣ်ဒ်မ့ၢ်တ့ၢ် ပိာ်မုၣ်တၢ်ဘူၣ်ထီၣ်ဘါထီၣ် ပိာ်မုၣ်ကရၢတၢ်ဘူၣ်ထီၣ်ဘါထီၣ်နၤ, ဒီးပဟဲဒီးပာ်ဖှိၣ်ထီၣ်လိာ်သကိးပသးလၢကစၢ်အတၢ်လုၢ်ဟံၣ်စီဆှံအပူၤ, ဒီးပနာ်ဝဲဘၣ်ကစၢ်အကလုၢ်ကထါကတိၤတၢ်ဒီးပှၤခီဖျိလၢပသရၣ်မုၣ်အံၤန့ၣ်, ပသုတပျဲလဲၤပူၤကွံာ်အီၤကလီကလီတဂ့ၤ. မ့မ့ၢ်တခီပကမူဒီး စိာ်မူစိာ်ဂဲၤမၤလိအါထီၣ်လၢပသးသမူတၢ်လဲၤဆူညါအပူၤ, လၢပသးသမူတၢ်လဲၤအပူၤ ပကမ့ၢ်ပှၤလၢအဃုထၢယွၤ ထဲတဂၤဧိၤလၢပတၢ်အိၣ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒီးလၢဟါကတီၢ်နၣ်ရံၣ်အံၤဒ်ပဃ့တ့ၢ်နၤအသိးန့ၣ် နမၤတီနဲနကလုၢ်နအိၣ်ဒီးပတၢ်ဘူၣ်ထီၣ်ဘါထီၣ်နၤတကတီၢ်ဘၣ်တကတီၢ်, တၢ်ခဲလၢာ်လဲၤဝဲအသးဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးက့ၤနၤဒိၣ်မးန့ၣ်လီၤ. မ်ကစၢ်အမံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်ပာ်လၤပာ်ကပီၤလၢဟီၣ်ခိၣ်ဒီဘ့ၣ်ညါန့ၣ်တက့ၢ်. လီၤလီၤဆီဆီဒၣ်တၢ်လၢကတီၢ်ဒီးနၣ်ရံၣ်ခဲအံၤ နီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လၢယကဘၣ်ဆှၢထီၣ်တၢ်ထုကဖၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. တၢ်ဆိကစၢ်ကပျၢ်ကွံာ် နီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ် တၢ်တလၢတပှဲၤ, တၢ်လၢအကတြီဘၣ်ကစၢ်တၢ်ဆိၣ်ဂ့ၤအကျဲ, ပဝဲယွၤအပှၤဂီၢ်မုၢ်ပှၤစီဆှံလၢပဟဲပာ်ဖှိၣ်ထီၣ်ပသးကိးဂၤဒဲး, ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ တၢ်လၢအတြီဘၣ်တၢ်ဆိၣ်ဂ့ၤအကျဲသ့ၣ်တဖၣ်အံၤန့ၣ် ကစၢ်ခိးတြီကွံာ်န့ၢ်ဘၣ်ပှၤ, ဒီးဒိကနၣ်ပတၢ်ဃ့ထီၣ်ကရၢတၢ်လၢနၤလၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပၢ်စီဆှံယွၤဧၢ, ဒ်တနွံဘၣ်တနွံ ပအိၣ်ဒီးပိာ်မုၣ်ကရၢတၢ်ထုကဖၣ် အတၢ်ဂ့ၢ်မိၢ်ပှၢ်အသိးန့ၣ် ကစၢ်ကဆိၣ်ဂ့ၤက့ၤ ပခိၣ်ပနၢ်လၢအမ့ၢ်ပကွ့စၢၤခိၣ်နၢ်ပိာ်မုၣ်ပိာ်မၢၤသ့ၣ်တဖၣ်, ဒ်အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဒီးပာ်လီၤန့ၢ်ပှၤတၢ်ထုကဖၣ်အဂ့ၢ်မိၢ်ပှၢ်တဘီဘၣ်တဘီလီၤ. ကစၢ်ကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤ, လၢကစၢ်အဘီအမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, အိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်လီၤ. ဒ်အဝဲသ့ၣ်တဖၣ်တိာ်မုၢ်လၢ်ဝဲအသိးန့ၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်ဘၣ်အီၤ, ပဝဲလၢအမ့ၢ်မိၢ်ပိာ်မုၣ်ပိာ်မၢၤသ့ၣ်တဖၣ်အံၤစ့ၢ်ကီးန့ၣ် ပကသ့ဂုာ်ကျဲးစၢး ဒီးဟ့ၣ်လီၤစ့ၢ်ကီးပသး ခီဖျိလၢတၢ်ထုကဖၣ်မ့ၢ်ဂ့ၤ, တၢ်ရ့လိာ်ဘၣ်ထွဲလိာ်ပသး လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, လၢကီၢ်တဘ့ၣ်ဘၣ်တဘ့ၣ်မ့ၢ်ဂ့ၤ, လၢတၢ်ဖံးတၢ်မၤအပူၤ ကစၢ်က့ၤလီၤကွၢ်လီၤပၢဆှၢစ့ၢ်ကီး ပဝဲမိၢ်သ့ၣ်တဖၣ် ပဝဲပိာ်မုၣ်သ့ၣ်တဖၣ်အံၤကိးဒ်နီၢ်ဂၤဒဲး, ဒ်အိၣ်ဒီးအတၢ်တိာ်တၢ်မုၢ်လၢ်အသိးန့ၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်ဘၣ်အီၤ, ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ်တဖၣ် ဒ်ဆၢဒီးမုၢ်လၢ်ဝဲအသိးအံၤန့ၣ် ကစၢ်ကမၤလၢထီၣ်ပှဲၤထီၣ်န့ၢ်ဘၣ်စ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, တဟါဘၣ်တဟါပအိၣ်ဒီး အသီ 40 တၢ်ဘူၣ်ထီၣ်ဘါထီၣ်နၤ, ဒီးတုၤလၢကတီၢ်ဟါဒီးနၣ်ရံၣ်ခဲအံၤစ့ၢ်ကီးန့ၣ် ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်တၢ်ဆၢကတီၢ်, ဒီးပဟဲသုးဘူးပသးဆူကစၢ်အခီၣ်ထံးမဲာ်ညါလီၤ. ကစၢ်ကဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ်ပှၤစီဆှံ လၢပဟဲပာ်ဖှိၣ်ထီၣ်ပသးလၢတဟါအံၤန့ၣ် ကစၢ်ကလုၢ်ကထါလၢပနၢ်ဟူဘၣ်အီၤခဲလၢာ် ပကသ့တိၢ်န့ၢ်အီၤ, ဒီးမူမၤလၤကပီၤနၤအါထီၣ်, ဒီးမူဒီးလဲၤတၢ်ဒ်တၢ်ဘၣ်ကစၢ်အသး, ဒ်စီၤယိၤၡူနီၢ်ကစၢ်ဒၣ်ဝဲစံးဝဲဒၣ်လီၤ. ဃုထၢလၢမုၢ်ဆါတနံၤညါအံၤ, ယၤဒီးယပှၤဟံၣ်ဖိပကမၤယွၤအတၢ်အသိးန့ၣ် ပဝဲကိးဂၤဒဲး လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ပကမ့ၢ်စ့ၢ်ကီး ပှၤလၢအမၤကစၢ်ယွၤအတၢ်မၤကိးဒ်ကိးနီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသးအိၣ်ဃ့ထီၣ်ကိးဒီးတၢ်သးကညီၤဆူနအိၣ်လီၤလီၤဆီဆီဒၣ်တၢ် ပထံပကီၢ်တဘ့ၣ်ညါအံၤလီၤ. ခီဖျိလၢထံကီၢ်တၢ်ဟူးတၢ်ဂဲၤတၢ်ဆီၣ်သနံးလၢကျဲအါဘိ, ဒီးထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တနီၤနီၤဒၣ်လဲာ် ပထံၣ်ဘၣ်လၢသးသမူဒၣ်လဲာ်ဘၣ်ဟးထီၣ်ကွံာ်ကလီကလီလီၤ. ပဃ့လၢကစၢ်ကဆိၣ်ဂ့ၤက့ၤ ပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်ဆီၣ်သနံးသ့ၣ်တဖၣ် ကစၢ်က့ၤထွဲကွၢ်ထွဲပၢဆှၢခုဘုၣ်ကယာ်ဘၢစ့ၢ်ကီးအီၤ, ကစၢ်စုစီဆှံကစိာ်ခီဖျိစ့ၢ်ကီးအဝဲသ့ၣ်တဖၣ်လၢတၢ်အိၣ်မူတၢ်လဲၤခီဖျိအပူၤ, ကစၢ်ကလုၢ်အီၣ်လုၢ်အီအဝဲသ့ၣ်တဖၣ်, ဒီးကစၢ်ကဟ့ၣ်စ့ၢ်ကီးအတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤကသ့ဝဲအဂီၢ်န့ၣ်, ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါ လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢးလၢတၢ်လီၢ်သကုၤဆးဒးန့ၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢဆၢကတီၢ်မုၢ်ဆါတနံၤညါအံၤန့ၣ် တၢ်ဆူးတၢ်ဆါသ့ၣ်တဖၣ်အါထီၣ်ဂီၢ်ထီၣ်ဝဲဒ်ဒၣ်လဲာ် ပတဲလၢအဂ့ၢ်တသ့တဘၣ်ဘၣ်န့ၣ်လီၤ. ဘၣ်ဆၣ်ဒီးကစၢ်အိၣ်လၢလီၢ်ထီၣ်ထီကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ဒ်နမ့ၢ်တ့ၢ်ကသံၣ်သရၣ်အဂ့ၤဒီးအဂ့ၤကတၢၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အသိးန့ၣ် တၢ်တသ့ဘၣ်ဒီးနၤန့ၣ်တအိၣ်ဘၣ်. ကသံၣ်ကသီလၢအကတဲာ်ကတီၤသးခီဖျိလၢပှၤဘၣ်ဆူးဘၣ်ဆါအဂီၢ် မ့ၢ်ဘၣ်တၢ်ကတဲာ်ကတီၤလၢပှၤကညီသနာ်က့န့ၣ် ကစၢ်ကမၤတၢ်လီၤလး, ဒီးတုၤမ့ၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်ဟံးန့ၢ်အီဝဲဒီး ကဘၣ်လိာ်ဖိးဒ့က့ၤဒီးသွံၣ်ထံကလံၤသီၣ်ဂီၤ, ဒီးလၢခရံာ်ကစၢ်အမံၤန့ၣ် ကဘူၣ်က့ၤဘျါက့ၤဝဲကိးဒ်နီၢ်ဂၤဒဲးကသ့န့ၣ် ပလိာ်စ့ၢ်ကီးနတၢ်မၤစၢၤန့ၣ်လီၤ. တုၤမ့ၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ မ့ၢ်ဘူၣ်က့ၤဘျါက့ၤဒီး ကမ့ၢ်ကစၢ်စုတၢ်ဘၣ်တ့လၢသ့စံးဘျုးမၤလၤကပီၤက့ၤနၤ, ဒီးစံးဘျုးမၤလၤကပီၤဆၢက့ၤနၤလၢသးသမူတၢ်လဲၤဆူညါအပူၤကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပစံးဘျုးနၤလၢနအဲၣ်ပှၤ နဆိၣ်ဂ့ၤပှၤ ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီးဒံး ပဖိပလံၤလၢဘၣ်ဟးဃုဖံးအီၣ်မၤအီၣ်လၢပှၤထံပှၤကီၢ်မ့ၢ်ဂ့ၤ ပထံလီၢ်ကီၢ်ပူၤမ့ၢ်ဂ့ၤန့ၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်ကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤ တၢ်ကီတၢ်ခဲကအိၣ်ဝဲလီၤ. ဘၣ်ဆၣ်ဒီးကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢသုးဘူးအသးဆူကစၢ်အအိၣ်ဒီး ကစၢ်ကသုးဘူးစ့ၢ်ကီးအသးဆူအဝဲသ့ၣ်တဖၣ်အအိၣ်, ဒီးတကးဒံးဘၣ်ကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟးဆှဲးတၢ်အၢကိးက့ၢ်ဂီၤဒဲး, တၢ်လၢကဒုးတုၤအဝဲသ့ၣ်တဖၣ်ဆူတၢ်ဟးဂူာ်ဟးဂီၤန့ၣ် ကစၢ်ခိးတြီကွံာ်န့ၢ်ဘၣ်အဝဲသ့ၣ်တဖၣ် လၢတၢ်ဖံးတၢ်မၤအပူၤ တၢ်ဘၣ်ထွဲဒီးခိၣ်နၢ် တၢ်ဘၣ်ထွဲဒီးတံၤဖိသကိးဖိ ကမ့ၢ်စ့ၢ်ကီးတၢ်ဘၣ်ထွဲလၢအမုာ်ဝဲခုၣ်ဝဲကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပမိၢ်ခရံာ်တၢ်အိၣ်ဖှိၣ်လၢအမ့ၢ်ပဆီထံသီလီၤ. ပဝဲသ့ၣ်တဖၣ်ဒ်မ့ၢ်တ့ၢ်ပှၤသ့ၣ်တဖၣ်လၢကျဲးစၢးတ့ၢ်လံဝဲ လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ် မ့ၢ်ပှၤသ့ၣ်တဖၣ်လၢဂဲၤလိာ်ကျဲးစၢးဝဲမၤဝဲအဂ့ၤကတၢၢ်အသိးန့ၣ် ကစၢ်ကဆိၣ်ဂ့ၤက့ၤစ့ၢ်ကီး စးထီၣ်လၢပသရၣ် လၢအမ့ၢ်ပသရၣ်ဒိၣ် နီၢ်ကစၢ်ဒၣ်ဝဲ ဒ်မ့ၢ်တ့ၢ်ပှၤလၢဟ့ၣ်လီၤတ့ၢ်သးလၢဘီမုၢ်တၢ်သးခုကစီၣ်အဂီၢ် ကျဲးစၢးဒီးမၤတ့ၢ်လံဝဲအဂ့ၤဒီးအဂ့ၤကတၢၢ်အသိးန့ၣ် ကစၢ်ဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိတဘျီဃီလၢသူၣ်လၢသး လၢကစၢ်အတၢ်ဖံးတၢ်မၤအပူၤ တဘျီတဘျီဒုဒီးတၢ်ကီတၢ်ခဲကအိၣ်ဝဲလီၤ. ကစၢ်ကဟ့ၣ်စ့ၢ်ကီးသးအဂံၢ်အဘါ ဒီးတၢ်အိၣ်မူတၢ်လဲၤခီဖျိဆူညါ ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအီၤ လၢတၢ်ဖံးတၢ်မၤတၢ်လဲၤတၢ်က့ၤတၢ်အိၣ်တၢ်ဆိးအပူၤန့ၣ် ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးအီၤကသ့န့ၣ် မၤစၢၤဆိၣ်ဂ့ၤလၢ်စ့ၢ်ကီးအီၤတက့ၢ်. ဒ်န့ၣ်အသိးလီၤ ပှၤလၢအဘၣ်ထွဲဒီးအီၤဒ်မ့ၢ်တ့ၢ်ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ် မ့ၢ်ပှၤတဂၤလၢဂဲၤလိာ်ကျဲးစၢးတ့ၢ်လံဝဲလၢတၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ် မ့ၢ်ပှၤလၢဟ့ၣ်လီၤအသး ဒီးဆိၣ်ဂ့ၤက့ၤစ့ၢ်ကီးအီၤ နကဟ့ၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးလၢတၢ်ဖံးတၢ်မၤအပူၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးတကးဒံးဘၣ် ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအီၤ တၢ်ဘၣ်ထွဲဒီးဖိလံၤလၢတၢ်မၤသကိးအပူၤစ့ၢ်ကီးန့ၣ် ကမ့ၢ်စ့ၢ်ကီးတၢ်ဘၣ်ထွဲလၢအမုာ်ဝဲခုၣ်ဝဲလၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်ကသ့န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤလီၤ. ဒ်န့ၣ်အသိးအိၣ်ဒီးဖိမုၣ်ဖိခွါဖိခံဂၤလီၤ. ကတီၢ်လၢအပူၤကွံာ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်လဲၤခီဖျိအိၣ်ဒီးအတၢ်ကီတၢ်ခဲစ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢကစၢ်အဂံၢ်အဘါ ကစၢ်အစိကမီၤဒီးပထံၣ်ဘၣ်လၢဖိမုၣ်ဖိခွါဖိခံဂၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤဝဲလံ. ဘၣ်ဆၣ်ဒီးတမ့ၢ်ဒ်တၢ်လၢတၢ်ပှဲၤဘၣ်. ပဃ့လၢကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါဖိခံဂၤအံၤ ဒ်မ့ၢ်ဖိသၣ်အသိးန့ၣ် နၢ်ပၢၢ်တၢ်ဒ်ဖိသၣ်လီၤ. ဒ်နီၢ်ခိဖိဒိၣ်ထီၣ်ဝဲအသိးန့ၣ် လၢသူၣ်လၢသးစ့ၢ်ကီးကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လီၤတၢ်သူၣ်စၢ်သးစၢ် မုၢ်တနံၤကကဲထီၣ်စ့ၢ်ကီးမိၢ်ပၢ်စုဒုၣ်စုတီၤတၢ်အိၣ်ဖှိၣ်ဒူသဝီ အဒိၣ်အါကစၢ်သးဘိစုဒုၣ်စုတီၤလၢဘီမုၢ်တၢ်သးခုကစီၣ်ကဃ့ၢ်တၢ်ဆူညါအဂီၢ်ကသ့န့ၣ် ပလိာ်စ့ၢ်ကီးကစၢ်ကဆိၣ်ဂ့ၤက့ၤပလံၤဖိခံဂၤအံၤန့ၣ်တက့ၢ်. တၢ်ဘၣ်ထွဲအိၣ်ဒီးဒီပုၢ်ဒီဝဲၢ်မိၢ်ပၢ်ခံခီယာ်ဘးစ့ၢ်ကီးလီၤ. ကစၢ်က့ၤလီၤကွၢ်လီၤပၢဆှၢခုဘုၣ်ကယာ်ဘၢက့ၤစ့ၢ်ကီးအဝဲသ့ၣ်တဖၣ် လၢကစၢ်အတၢ်ဖံးတၢ်မၤလၢတၢ်သးခုကစီၣ်အပျီမုၢ်လါဟ့အပူၤ မ့ၢ်ပှၤသ့ၣ်တဖၣ်လၢဟ့ၣ်လီၤတ့ၢ်အသးလံ. ကစၢ်က့ၤက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ် မ့ၢ်အိၣ်ယံၤလိာ်သးသနာ်က့ဒီး ကနၢ်ဟူလီၤဘၣ်စ့ၢ်ကီးကစီၣ်လၢအမုာ်ဝဲခုၣ်ဝဲ ပှဲၤဒီးတၢ်သူၣ်ခုသးခုကသ့ဝဲအဂီၢ်န့ၣ် ပလိာ်စ့ၢ်ကီးကစၢ်အတၢ်မၤစၢၤလီၤ. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးဒ်ပသးစၢ်တၢ်အိၣ်ဖှိၣ်သရၣ်ဒီးအဟံၣ်ဖိဃီဖိစ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤစ့ၢ်ကီးအီၤ လၢတၢ်ဖံးတၢ်မၤအပူၤ တၢ်ဘၣ်ထွဲအိၣ်ဒီးသူၣ်ဘီၣ်သးစၢ် ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအီၤ လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်အဂီၢ် ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးကသ့ဝဲအဂီၢ်န့ၣ် မၤစၢၤဒီးဆိၣ်ဂ့ၤလၢ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးမၤသးဘိစ့ၢ်ကီးလၢတၢ်မၤသကိးတၢ်လၢပပိာ်မုၣ်ကရၢ မ့ၢ်ပှၤလၢဟ့ၣ်လီၤတ့ၢ်လံအသး ကျဲးစၢးတ့ၢ်လံဝဲအဂ့ၢ်ဒီးအဂ့ၤကတၢၢ်အသိးန့ၣ် တၢ်အိၣ်မူတၢ်လဲၤခီဖျိဆူညါ ကစၢ်ခ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိအသးဆူနအိၣ်ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဃုာ်ဒီးဖိမုၣ်ဖိခွါဖိလၢကစၢ်ဟ့ၣ်န့ၢ်သါအီၤခံဂၤစ့ၢ်ကီး ကမ့ၢ်ဖိလၢအအိၣ်ဒီးတၢ်နုာ်လီၤနၢ်လိၤ တၢ်သူၣ်ဆးသးဆး ဆၢကတီၢ်ခဲအံၤမ့ၢ်ဒံးဒၣ်ဖိသၣ်လီၤ. နၢ်ပၢၢ်တၢ်ဒ်ဖိသၣ်အသိးန့ၣ်လီၤ. မုၢ်တနံၤကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမၤသးခုဘၣ်မိၢ်ပၢ် အဒိၣ်အအါမၤသးခုဘၣ်ကစၢ်သးဘိအသးကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်ကဆိၣ်ဂ့ၤအီၤ ကစၢ်ခ့ၣ်အီၤဂံၢ်ဘါအိၣ်ဆူၣ်အိၣ်ချ့သ့ဝဲအဂီၢ်န့ၣ် မၤစၢၤဒီးဆိၣ်ဂ့ၤလၢ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပမိၢ်ပိာ်မုၣ်ကရၢခိၣ် ဒီးပှၤလၢအမၤသကိးတၢ်ခဲလၢာ်န့ၣ်လီၤ. ကစၢ်ကအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်လၢတၢ်ဖံးသကိးမၤသကိးအပူၤ ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်လဲၤလၢညါလိာ်သးလၢ ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ် ကစၢ်ကဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ်တဖၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလၢပမိၢ်ခရံာ်တၢ်အိၣ်ဖှိၣ်အပူၤန့ၣ် အိၣ်ဒီးပဖိၣ်စၢၤသ့ၣ်တဖၣ် မ့ၢ်ပှၤမၤသကိးတၢ်အဂ့ၤဒီးအဂ့ၤကတၢၢ်လီၤ. ဒ်အဝဲသ့ၣ်တဖၣ်ကျဲးစၢးတ့ၢ်လံဝဲဒီးမၤတ့ၢ်လံဝဲအဂ့ၤကတၢၢ်အသိးန့ၣ် ကမၤဝဲတုၤလၢတၢ်မၤနၢၤအဖီတၢၣ်ကိးဂၤဒဲး, ဒီးကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး ကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ် ဒ်မ့ၢ်ပှၤသးစၢ်အသိး, ဒီးဒ်မ့ၢ်တၢ်အိၣ်ဖှိၣ်အစုဒုၣ်စုတီၤအသိးန့ၣ် ကစၢ်ဧၢ, နကဟ့ၣ်စ့ၢ်ကီးအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤမ့ၢ်ပှၤမၤလိတၢ်ဖိလီၤ. ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်လၢတၢ်ဖံးလိမၤဒိးအပူၤ ကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့ တုၤမ့ၢ်တၢ်သံကွၢ်သံဒိးဟဲလီၤဒီးကသ့စံးဆၢတၢ်, ဒီးကမ့ၢ်ပှၤလၢအသးခုဘၣ်လၢအတၢ်ကျဲးစၢးအဃိ ကကိးဒံနီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလၢပမိၢ်ခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ် ပအိၣ်သ့ၣ်နီၣ်ထီၣ်ဘၣ်စ့ၢ်ကီးဒ်မိၢ်ပၢ်ဖံဖု လၢအိၣ်လၢဟံၣ်လၢဃီလဲၤတတုၤက့ၤတတုၤလၢလီၢ်မံခိၣ်ကအုကစွါကအိၣ်စ့ၢ်ကီးဝဲလီၤ. ကစၢ်ကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်တဖၣ် ဒ်သးနံၣ်အလါအသိးန့ၣ် ကစၢ်ဧၢ, နကဟ့ၣ်စ့ၢ်ကီးတၢ်ဂံၢ်တၢ်ဘါဒ်အကြၢးကၢကီၣ်ဒီးအဝဲသ့ၣ်တဖၣ်, မ့ၢ်အိၣ်လၢလီၢ်မံခိၣ် မ့ၢ်အိၣ်လၢဟံၣ်လၢဃီသနာ်က့န့ၣ် ထီဘိမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ဘၣ်ပဝဲဖိလံၤသ့ၣ်တဖၣ်လၢတၢ်ထုကဖၣ်အဃိန့ၣ် ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအီၤ, ကစၢ်ကလဲၤတၢ်ဒီးအဝဲသ့ၣ်တဖၣ် ဒီးကပှဲၤဂံၢ်ပှဲၤဘါကအိၣ်ဆူၣ်အိၣ်ချ့ဒ်တၢ်လၢအကြၢးကၢကီၣ်ဒီးကိးဒံနီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်ဟံၣ်ဒူၣ်ဃီထၢ ခရံာ်ဖိဟံၣ်ဒူၣ်ဃီထၢကိးဒံနီၢ်ဂၤဒဲး ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ ပာ်ဒိၣ်မၤလၤကပီၤနၤ ပျဲကစၢ်လဲၤတၢ်ဒီးအီၤလၢတၢ်ဖံးတၢ်မၤတၢ်အိၣ်တၢ်ဆိးတၢ်လဲၤတၢ်က့ၤအပူၤကသ့ဝဲအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပထံၣ်ဘၣ်ပဝဲလီၤ. ဟံၣ်ဖိဃီဖိဒူၣ်ဖိထၢဖိတၢ်လုၢ်အီၣ်နီၢ်ခိသးသမူတဒ်သိးလိာ်အသးဘၣ်. တနီၤလၢသ့ၣ်ခိၣ်ပှၢ်လၢ်ကျါ, တနီၤလၢဆီၣ်ကရၢၢ်အပူၤ, တနီၤလၢစံာ်ခိၣ်ပျီပူၤ, တနီၤလၢတၢ်ကူလဲၣ်မၤကၤ တၢ်ဆါတၢ်ပှ့ၤ, တနီၤလၢတၢ်ဖံးတၢ်မၤလၢပဒိၣ်အတၢ်ဖံးတၢ်မၤ တဂၤလၢလီၢ်ကျဲသနၢၣ်ဒၣ်ဝဲ ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးအဝဲသ့ၣ်တဖၣ် လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ပှၤတတီတလိၤအတၢ်ကူၣ်ထီၣ်ဖးလီၤ, ဒီးတၢ်ဖံးတၢ်မၤလၢမၤဝဲခဲလၢာ်ခဲဆ့ အိၣ်ထီၣ်စ့ၢ်ကီးတၢ်ဘၣ်ဘျုးဘၣ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢခီဖျိအသးဆူနအိၣ်ကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤလီၤ. ပအိၣ်စ့ၢ်ကီးဒီးပဖိမုၣ်သ့ၣ်တဖၣ်လၢ ဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပဖံလၢအဒ့န့ၢ်ပှၤတၢ်, ကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်, ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်တၢ်သ့တၢ်လၢ်လၢအိၣ်ဒီးအီၤဟ့ၣ်ဝဲမၤဝဲဟ့ၣ်ဆၢက့ၤနၤအဂ့ၤဒီးအဂ့ၤကတၢၢ်အသိးန့ၣ်, တၢ်အိၣ်မူတၢ်လဲၤခီဖျိဆူညါပလိၣ်ဘၣ်ဒ်ကစၢ်ကဆိၣ်ဂ့ၤအံးက့ၤကွၢ်က့ၤအဝဲသ့ၣ်တဖၣ်, ဒီးကကျဲးစၢးဝဲတုၤလၢတၢ်မၤနၢၤတစုကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပသ့ၣ်ညါလၢနအဲၣ်ပှၤနဆိၣ်ဂ့ၤပှၤလီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ်ပှၤဘၣ်ကီဘၣ်ခဲမုၣ်ကမဲဖိဃဲပှၤအီၣ်တကူအီၣ်တလၢသ့ၣ်တဖၣ်, မ့ၢ်ဒၣ်ကစၢ်စုတၢ်ဘၣ်တ့လီၤ. ကစၢ်ကအံးက့ၤကွၢ်က့ၤပၢဆှၢစ့ၢ်ကီးအဝဲသ့ၣ်တဖၣ်, ကစၢ်ကလုၢ်အီၣ်လုၢ်အီဒုးကူဒုးသိးအဝဲသ့ၣ်တဖၣ်, ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီးဒ် ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢကလံၤကျါ လၢလီၢ်ယံၤလီၢ်ဘူး လၢထံဂုၤကီၢ်ဂၤ လၢပထံလီၢ်ကီၢ်ပူၤန့ၣ် အိၣ်ဝဲဒၣ်အါမးလီၤ. ကစၢ်ကအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်, မ့ၢ်ပှၤလၢအဲၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးမ့ၢ်ပှၤလၢအဲၣ်နၤ ဃုထၢနၤလၢအတၢ်အိၣ်မူအပူၤအဃိဒီးပာ်ဖှိၣ်ဘါသကိးတၢ်ဒီးပှၤလီၤ. ပဃ့လၢကစၢ်ကဆိၣ်ဂ့ၤအံးက့ၤကွၢ်က့ၤစ့ၢ်ကီးအဝဲသ့ၣ်တဖၣ်တဂၤလၢတၢ်အိၣ်တၢ်ဆိး တဂၤလၢအလီၤကျဲသနၢၣ်ဒၣ်ဝဲကပှဲၤဂံၢ်ပှဲၤဘါ ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး တၢ်မူတၢ်လဲၤခီဖျိဆူညါ ကစၢ်က့ၤလီၤကွၢ်လီၤပၢဆှၢကုဘုၣ်ကယာ်ဘၢက့ၤစ့ၢ်ကီးဒ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပၢ်စီဆှံယွၤ ဖဲမုၢ်ဆ့ၣ်တနံၤ ဒ်မ့ၢ်တ့ၢ်ကစၢ်အမုၢ်နံၤခီၣ်ထံးစီဆှံတနံၤအသိးန့ၣ် ပဃ့လၢကစၢ်ကလဲၤတၢ်ဒီးပှၤ, ကစၢ်ကဟဲလီၤအိၣ်ဒီးပှၤဒီတနံၤညါလၢပတၢ်ဘူၣ်ထီၣ်ဘါထီၣ်နၤလၢဂီၤတုၤလီၤလၢဟါ, ကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ် မ့ၢ်တၢ်ကစီၣ်လၢဟဲခီဖျိအသးဆူနအိၣ်, ဒီးကမ့ၢ်တၢ်ကစီၣ်လၢမၤမူထီၣ်ဂဲၤထီၣ်ပသူၣ်ကံၢ်သးလဲ, မၤမူထီၣ်ပတၢ်အိၣ်ဖှိၣ်, မၤမူထီၣ်က့ၤပှၤကိးဂၤဒဲးလၢပကသ့မူဒီးစိာ်မူစိာ်ဂဲၤမၤလိအီၤလၢပတၢ်မူတၢ်လဲၤခီဖျိဆူညါအပူၤကသ့န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပဃ့တၢ်လၢနၤအံၤန့ၣ် တၢ်လၢအလိၣ်ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် အိၣ်သဒၢလၢနခီၣ်ထံးမဲာ်ညါတသ့ဘၣ်. နထံၣ်နသ့ၣ်ညါန့ၢ်ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. ပဃ့တၢ်လၢနၤအံၤန့ၣ် ပဃ့ဒၣ်ဒ်တၢ်ဘၣ်ပသးလီၤ. ပဃ့လၢကစၢ်ကပျၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ, တၢ်လၢပမၤကမၣ်ဘၣ်နၤခဲလၢာ်, ဒီးနကဆိၣ်ဂ့ၤဘၣ်ပှၤဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ပဆၢကတီၢ်ဒီးပနၣ်ရံၣ်လၢအိၣ်လီၤတဲာ်ပဒိးအါလီၤက့ၤပသးလၢကစၢ်အစုပူၤလီၤ. ပၢပၢဆိၣ်ဂ့ၤက့ၤပှၤဒ်တၢ်ဘၣ်နသးဒၣ်နဲအသိး, ထဲလၢခရံာ်ကစၢ်အမံၤပဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ဒီးတၢ်သးကညီၤကစၢ်ပၢ်အိၣ်လၢမူခိၣ်ဧၢ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤဂ့ၤပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒူပှၤခီဖျိပှၤနစၤရ့းဖိယ့ၣ်ၡူးခရံာ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, လၢအအိၣ်လၢကစၢ်ခီၣ်ထံးမဲာ်ညါအလိၤ, ဒီးတနံၤအံၤကလီၤဘၣ်စ့ၢ်ကီးလၢပှၤလၢအဃုထၢကစၢ်ယွၤ, လၢအဃုထၢတ့ၢ်ပှၤဒီးအဲၣ်ပှၤဒီးကတဲာ်ကတီၤတၢ်ဆိၣ်ဂ့ၤခဲလၢာ်ခဲဆ့, လီၤဆီဒၣ်တၢ်ပဝဲကစၢ်ပှၤဂီၢ်မုၢ်သ့ၣ်တဖၣ်လၢ တနံၤအံၤအိၣ်လၢကစၢ်ခီၣ်ထံးမဲာ်ညါလၢသုဘူသးလၢအသီ 40, လံာ်တၢ်တၢ်ဘူၣ်တၢ်ဘါကိးဒ်နီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးတဟါညါပှၤလၢအတီခိၣ်ရိၣ်မဲပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, တနံၤညါအံၤ ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်, ဃုာ်ဒီးပဖိမုၣ်လၢ စ့ခုၣ်လၢချုးန့ၢ်နံၤပျဲၢ်စဲ 22 လၢအိၣ်လၢ Canada, ဃုာ်ဒီးတနံၤညါအံၤ ယွၤပှၤမုၣ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ ဒီးပှၤဘၣ်ဆူးဘၣ်ဆါကိးဒ်နီၢ်ဂၤဒဲးအလိၤ, ဒီးတနံၤညါအံၤပဖိမုၣ်သရၣ်မုၣ်တဂၤလၢကဘၣ်ဟဲဝဲဒၣ် လၢသးစၢ်မုၢ်နံၤကိးဒ်နီၢ်ဂၤဒဲး ဒီးတကးဒံးဘၣ် ပဝဲတဂၤဘၣ်တဂၤ လၢအိၣ်လၢကစၢ်ခီၣ်ထံးမဲာ်ညါ တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး.